ကဲက့ၤနီၢ်ဂီၤနံၤဟါနၤလၢအဂ့ၤ ပှၤဟဲဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ, တၢ်တနံၤညါအံၤဒုး ပတိၢ်နီၣ်လီၤဒီးပသးဒီး KL Karen Ghost Story ကဒီးလံနီၤ. အဃိန့ၣ်ဒုး တၢ်တနံၤညါအံၤန့ၣ်နီၤ ယကဟဲတဲန့ၢ်စၢၤဒၣ်သု ဘၣ်ဃးဒၣ်လၢပှၤဒီသိၣ်ခံဂၤတၢ်လဲၤကျဲနီၤ, ဖိၣ်ဃဲဒီးကစီၤပၤဖိခွါနီၤ. အဃိန့ၣ်ဒုး မ့ၢ်ပှၤခံဂၤဒုးအတၢ်လဲၤကျဲဒ်ဆံးယံာ်ဆံးထီလဲၣ်နီၤ, အဃိန့ၣ်ဒုး ပတသ့ၣ်ညါဘၣ်နီၤ. အဃိန့ၣ်ဒီး ပကလဲၤကနၣ်သကိးလၢတၢ်တဲပူယါနီၤ. ဒီးတချုးလၢယကစးထီၣ်ဝဲဒၣ်ယတၢ်တဲပူဒံးဘၣ်န့ၣ်နီၤ, ဒီပုၢ်ဒီဝဲၢ်အိၣ်တနီၤနီၤအံၤ အဝဲတဲယၤလၢ ဘၣ် subscribe ယလဲၣ်နီၤ, သးအဲၣ်ဒိး subscribe လၢန YouTube channel ဒီး အဃိန့ၣ်ဒုး ယကတဲပၠးအီၤမး. ဒီးတနီၤနီၤ ဒီပုၢ်ဒီဝဲၢ်လၢဟဲဒိကနၣ်ယတၢ်တဲပူအသီ မ့ၢ်အိၣ်သ့ၣ်တဖၣ်န့ၣ်နီၤ, မ့ၢ်အဲၣ်ဒိးဟ့ၣ်ဂံၢ်ဘါဘၣ်ယၤလၢ subscribe ဒီး ဆီၣ်လီၤဖဲ subscribe သ့လီၤနီၤ. ဒီးဒီပုၢ်ဒီဝဲၢ်လၢဟဲကးယၤလၢ ဘၣ် subscribe ယလဲၣ်မး, ကဲဝဲဒၣ်ဖဲ YouTube ပူၤအိၣ်ဒီး တၢ်ဂီၤအိၣ်တဖျၢၣ်ယၤ, ဘၣ်ဒီးလၢကပၤန့ၣ် အိၣ်ဝဲဒၣ်ဒီးဒၢလွဲဖိတဖျၢၣ်, သုဆီၣ်လီၤဖဲ subscribe ဝံၤဘၣ်ဒီး သုဆီၣ်လီၤဖဲ ဒၢလွဲဖိတဖျၢၣ်န့ၣ် ဘၣ်ဒီး သုမ့ၢ်ဆီၣ်လီၤလၢ all န့ၣ်နီၤ, ကဲဝဲဒၣ်ယမ့ၢ်ပာ်လီၤဝဲဒၣ်တၢ်တဲပူ တယုၢ်ဂ့ၤတယုၢ်န့ၣ် ကဲဝဲဒၣ်ဟဲဖျါဝဲဒၣ်လၢသု YouTube channel လီၤမး, တလိၣ်ဘၣ်ကွဲးလီၤဝဲဒၣ် ယ ဒ်သိး ယ YouTube channel အန့ၣ်ဘၣ်မး, ဒ်သိးအမံၤဘၣ်မး. အဃိန့ၣ်နီၤ အဲၣ်ဒိးဒုးသ့ၣ်ညါသုန့ၣ်လီၤနီၤ. ဒီး ဒ်လဲၣ်ဒ်လဲၣ်ဂ့ၤဒုးတဲဒၣ်ဒုးကထီဘၣ်ဖုတကဲးနီၤ, ဒီးစံးဘျုးစံးဖှိၣ်ဘၣ်ဒၣ် ပှၤကညီလၢဟဲဒိကနၣ်ယတၢ်တဲပူကိးဒံနီၢ်ဂၤဒဲး ဒီးဖိဒံဖိသၣ်သူၣ်က့သးပှၢ်ကိးဒံနီၢ်ဂၤဒဲးလီၤနီၤ. ဒီးဟ့ၣ်ဂံၢ်ဘါဘၣ်ယၤလၢ comment မ့ၢ်ဂ့ၤနီၤ, ပှၤမ့ၢ်ကွၢ်လီၤဝဲဒၣ် comment ဖျၢၣ်ဖျၢၣ်န့ၣ် သးမုာ်မး, မ့ၢ်ထံၣ်ပှၤကညီ မ့ၢ်ဟ့ၣ်ဂံၢ်ဘါနၤယၤန့ၣ် အဃိန့ၣ်ဒုးကဲနီၤ တၢ်ဘျုးဖးဒိၣ်လီၤ. အဃိန့ၣ်ဒီး ယတမၤယံာ်မၤနီၢ်ယသးလၢၤဘၣ်နီၤ, ယကစးထီၣ်ဝဲဒၣ်ယတၢ်တဲပူလီၤနီၤ. တၢ်တဲဝဲဒၣ်တဘျီနီၤ ကစီၤပၤဝ့ၢ်အိၣ်ဝဲဒၣ်တဝ့ၢ် တၢ်တဲဒၣ် ကစီၤပၤတဝ့ၢ်န့ၣ်နီၤ အဝဲအိၣ်ဝဲဒၣ်ဒီးဖိခွါတဂၤအံၤနီၤ, ဖိခွါတဂၤန့ၣ် ကိးန့ၢ်ဝဲဒၣ်မံၤလၢ စကူးစကူး တၢ်တဲဝဲဒၣ် စဃူးမး စဃူး စဃူး အမံၤလၢယကွဲး ယတီယဖးမးတလီၤဘၣ်. အဃိန့ၣ်နီၤ တၢ်တဲဒၣ်ကစီၤပၤဖိခွါန့ၣ် ကစီၤပၤယုၢ်န့ၢ်ဝဲဒၣ်အမံၤလၢစဃူးနီၤ. ဒီးတၢ်တဲဒၣ်ကစီၤပၤဖိခွါန့ၣ်ဒုး လၢအဝဲအိၣ်ကိးဝဲဒၣ်ဒီးအပျဲၢ်တဂၤအံၤနီၤ, ပျဲၢ်တဂၤန့ၣ် ကဲဝဲဒၣ်ဖိၣ်ဃဲနီၤ. ဖိၣ်ဃဲတဂၤန့ၣ်ဒုး အဝဲဒၣ်ကဲဝဲဒၣ်ကစီၤပၤပျဲၢ်န့ၣ် ခီဖျိလၢအအိၣ်ဝဲဒၣ်ဒီးအဖံဒီးအဖု အဖံအဖုခံဂၤန့ၣ်အီၤဒုး ကဲဝဲဒၣ်ကစီၤပၤပျဲၢ်ခိၣ်ဆၢၣ်ထံၣ်ဧါ. မ့မ့ၢ်လၢအဖံဂၤန့ၣ်အီၤဒုး ကဲဝဲဒၣ်ကစီၤပၤအမါအပျဲၢ်မုၣ်, မ့မ့ၢ်လၢအဖုဂၤန့ၣ်အီၤဒုး ကဲဝဲဒၣ်ကစီၤပၤပျဲၢ်ခီၣ်ထံးယါန့ၣ်မး. အဃိန့ၣ်နီၤ ဖိၣ်ဃဲန့ၣ် အဝဲမ့ၢ်ဟဲဝဲဒၣ်လၢကစီၤပၤခူအဝ့ၢ်တဘျီလၢ်လၢ်န့ၣ်နီၤ ပှၤတတဲအၢတဲသီ ပှၤတတဲအီၤတၢ်နီတမံၤဘၣ်နီၤ, ခီဖျိလၢဖိၣ်ဃဲန့ၣ် ကဲပှၤကညီလၢသူၣ်ဂ့ၤသးဝါ ဒီးဒိၣ်ထီၣ်ဒီးဘၣ်ရၢဝဲဒၣ်ဒီးကစီၤပၤဖိခွါစဃူန့ၣ် တၢ်တဲဝဲဒၣ် ဒီးပမ့ၢ်တလၢတၢ်ကတိၤလၢကစီၤပၤဖိခွါန့ၣ် ပာ်ဝဲဒၣ်ဖိၣ်ဃဲတဂၤန့ၣ် ဒ်သိးဒီး အတံၤသကိးတံၢ်နီၢ်လၢအအဲၣ်ဝဲဒိၣ်ကတၢၢ်လီၤ. အဝဲသ့ၣ်မ့ၢ်လဲၤ မ့ၢ်ဟးတပူၤဂ့ၤတပူၤဂ့ၤ မ့ၢ်လဲၤတပူၤဂ့ၤတပူၤဂ့ၤန့ၣ် အဝဲသ့ၣ်လဲၤတပူၤဃီအီၣ်တပူၤဃီမးမးလီၤ. ဒီးဘၣ်တဘျီတခီၣ်သ့ၣ်ဖိၣ်ဃဲန့ၣ် အဝဲက့ၤလီၤဟးကီးလၢဒူပူၤသဝီပူၤနီၤ. က့ၤလီၤဝံၤဒီးကစီၤပၤဖိခွါန့ၣ်ပှၢ်နီၤ က့ၤလီၤဟးပိာ်ဝဲဒၣ်ဖိၣ်ဃဲခံနၤ ဒီးက့ၤလီၤတုၤလၢဒူပူၤသဝီပူၤဒီးလၢ ဒူပူၤသဝီပူၤဒီးပှၤအိၣ်ဒီးပှၤဖှီၣ်ဖိတနီၤ ပှၤကဲဒိၣ်တနီၤနီၤနီၤ. ပှၢ်မ့မ့ၢ်လၢပှၤဖှီၣ်ဖိယၤဖိ ပှၤဖှီၣ်ပှၤအီၣ်တအိၣ်အီတအိၣ်သ့ၣ်တဖၣ်န့ၣ်နီၤ ကစီၤပၤဖိခွါဒီး ဖဲအဝဲဟးခါန့ၣ် အဝဲကၠီၤဝဲဒၣ်ဒီးစ့လီၤနီၤ. စ့မ့ၢ်အိၣ်သ့ၣ်တဖၣ်န့ၣ် အဝဲဟးနီၤလီၤဝဲဒၣ် ဒီးပှၤဖှီၣ်ဖိယာ်ဖိလၢအီၣ်တအိၣ်အီတအိၣ်သ့ၣ်တဖၣ်န့ၣ်နီၤ အဝဲမၤဝဲဒၣ်ယဲန့ၣ်လီၤနီၤ. ဒီးတၢ်တဲဒၣ်အဝဲသ့ၣ်ဒီသကိးခံဂၤန့ၣ် ဒိၣ်ထီၣ်တစဲးဘၣ်တစဲး တစဲးဘၣ်တစဲး စးထီၣ်ဖဲအဝဲသ့ၣ် မၤသးလိၣ်ဘိထီၣ်လံဝံၤဒီးပှၢ်နီၤ ဘၣ်တနံၤန့ၣ် ကစီၤပၤဖိခွါစဃူန့ၣ် အဝဲကိးန့ၢ်ဝဲဒၣ်ခွါဖိၣ်ဃဲန့ၣ် တဲဒၣ် ဝဲခွါဖိၣ်ဃဲ အဝဲကိးလၢသိၣ်မး တဲဒၣ်ဝဲသိၣ် ပှၢ်နီၤ အိၣ်ဒၣ်လၢ သးပၢ်ခူအဝ့ၢ်ယဲ အိၣ်ဘျဲၣ်လံမုာ် ဘၣ်သးဟး လၢတၢ်လီၢ်အဂၤ ဘၣ်သးဟးတၢ်လီၢ်လၢအသီမး အိၣ်ဒီးယုၢ်ပၢ်ခူအဝ့ၢ်ယဲ တလဲၤဘၣ်တက့ၤဘၣ်ယဲ အိၣ်တၢ်ကၢၣ်တၢ်ကျူရၤလဲၣ်နီၤ. အဃိန့ၣ်ဒုး ပှၢ်ဘၣ်သးဟးလိာ်ကွဲ ဒီးဘၣ်သးဟးဃုသ့ၣ်ညါတၢ်ယဲနၤ ဖဲဝံၤဒုးဖိၣ်ဃဲတဲဒၣ် ဒီးနကဟးန့ၣ်မ့ၢ်လဲၣ် တၢ်န့ၣ်နမ့ၢ်နမိၢ်နပၢ်အဲၣ်ယၤ ဒီးလၢနကူအီၤဒုး နအိၣ်ကဒီးတဂၤအံၤန့ၣ် ပှၢ်နီၤ နမ့ၢ်ဟးတပူၤဂ့ၤတပူၤဂ့ၤန့ၣ် နပျဲၢ်နဘီၣ်ကဘၣ်ပိာ်နခံဒီဒူၣ်ဒီထၢလီၤ. ဒီးတကးဒံးဘၣ်ဒီး နမိၢ်နပၢ်န့ၣ် သူၣ်ကိၢ်သးဂီၤအဲၣ်နၤဒိၣ်မးဒီး ဖဲန့ၣ်ဝံၤဒီး အဝဲကစီၤပၤဖိခွါန့ၣ် တဲဒၣ်ပှၢ်နီၤ သးမ့ၢ်အိၣ်ဒီးယုၢ်လၢ သး ထံသးကီၢ်ယၤဒုးပှၢ်နီၤ သးဘၣ်နးဘၣ်ဖှီၣ်ဒီးယုၢ်လီၤ. အဃိန့ၣ်ဒုး သးတအိၣ်ယၤလၢသးထံသးကီၢ်လၢၤဘၣ်. အဃိန့ၣ်ဒုး ကဲ နဆိကမိၣ်ဆိကမးယဲလဲၣ် ပလဲၤဟးသကိးယါနီၤ. ဒီးမ့ၢ်ဘၣ်လဲၤတလဲၤယါ ဖဲန့ၣ်ဝံၤဒီး ဖိၣ်ဃဲဒုးမၤတဘၣ်ဘၣ်ဒ်သိးပျဲၢ် အဝဲကဲဝဲဒၣ်ပှၤပျဲၢ်အသိးဒီး ကစီၤပၤဖိခွါတဲန့ၣ်ဒီး ဒီးမ့ၢ်ဘၣ်လဲၤတလဲၤလီၤ. ဖဲန့ၣ်ဝံၤဒီး အဝဲတၢ်တနံၤန့ၣ် အဝဲသ့ၣ်ဒီသိၣ်ခံဂၤန့ၣ် အဝဲဟးလိာ်ကွဲနီၤ, ဟးလိာ်ကွဲဟးဝဲဒၣ်ယံာ်ထီၣ်ယံာ်ထီၣ်ဒီး အပၢ်ခူအဝ့ၢ်တစဲးတစဲးဝံၤဒီးပှၢ်နီၤ ကစီၤပၤဖိခွါန့ၣ် ကွၢ်ဝဲဒၣ်လၢအပၢ် အပျဲၢ်အဘီၣ်အမဲာ်တလံၣ်မး ပမ့ၢ်တဲ အမဲာ်တလံၣ်ဝံၤ အဝဲတွံၢ်ဃီဝဲဒၣ်ဖိၣ်ဃဲဝံၤဒီး ဒိးထီၣ်ဒၣ်ကသ့ၣ်တဂၤတဒုဝံၤဒီးလဲၤဝဲဒၣ်နီၤ. အဝဲလဲၤမီဝဲဒၣ်ကသ့ၣ်န့ၣ် လဲၤလီၤဝဲဒၣ်လၢပှၢ်ယိၤပူၤန့ၣ် တၢ်တဲဒၣ် အဝဲသ့ၣ်န့ၣ်လဲၤလီၤ. အဝဲသ့ၣ်လဲၤမီဝဲဒၣ်ကသ့ၣ်န့ၣ် လဲၤလီၤလၢပှၢ်ယိၤပူၤ လဲၤမၤဒုကလုဒုကလု လဲၤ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 တုၤလၢပှၢ်ပူၤဝံၤဒီးပှၢ်နီၤ ကစီၤပၤဖိခွါဒီးဖိၣ်ဃဲဒုးပာ်လီၤသးလၢကမံလီၤနီၤ. ကမံဖဲပှၢ်တပှၢ်အံၤဒီး ကအိၣ်ဘှံးအိၣ်သါကပာ်အိၣ်ဘှံးဝဲဒၣ် အကသ့ၣ်လီၤမး တၢ်တဲဒၣ် ဖဲအဝဲလဲၤတုၤဒၣ်ဖဲထံကျိတဘိယ့ၣ်မၤသးဖဲန့ၣ် ထံကျိဆံးဆံးဖိလီၤ. ထံကျိဘိန့ၣ်မၤသးဒ်သိး ထံထီၣ်ပၢၢ်ဟဲယွၤလီၤဒ်သိး နမ့ၢ်အီအီဒ်သ့ၣ်နီၤ ဒီးနမ့ၢ်ခးအီၤသ့ၣ်ပာ်လီၤ. ဖဲန့ၣ်ဝံၤဒီး ဖိၣ်ဃဲဒီးကစီၤပၤန့ၣ် တဲလီၤသးဘၣ်နၢ်ဘၣ်နၢ်တဲဒၣ် ဖိၣ်ဃဲန့ၣ် တဲန့ၢ်ဝဲဒၣ်ကစီၤပၤဖိခွါန့ၣ် ကဲ ကစီၤပၤဖိခွါ ခဲဒုးပဟဲဟးဒၣ်အံၤဒုး နမိၢ်နပၢ်တသ့ၣ်ညါဘၣ်, ဒီးသးဝဲသ့ၣ်သးဖံသးဖုသ့ၣ်တသ့ၣ်ညါယံၣ်ဘၣ်. အဃိန့ၣ်ဒုး တၢ်အံၤကမၣ်လံဧါ. ဖဲကစီၤပၤဖိခွါဒၣ် အတဘၣ်ကိၢ်တဂ့ၤ သးကျဲၤလၢပြးလီၤမး. ကစီၤပၤဖိခွါန့ၣ် တဲန့ၢ်ဝဲဒၣ်ဖိၣ်ဃဲန့ၣ်ဝံၤဒီး ဖိၣ်ဃဲတဲအီၤဒီး ပြးဒီးပြးအီၤ အၢ ဖဲန့ၣ်ဝံၤအဝဲသ့ၣ်ခံဂၤန့ၣ် အဝဲသ့ၣ်ဒီသိၣ်ခံဂၤန့ၣ် ဆ့ၣ်နီၤဝံၤဒီး တဲသကိးတၢ်လၢထံကျိကၢၢ်နံၤဧါ တၢ်တဲဒၣ် တဲသကိးဒီးပှၢ်နီၤ ကနၣ်ဒီးထိၣ်ဖိလံၤဖိသ့ၣ်ဝဲန့ၣ် တၢ်ဟဲဘၣ်အီၤမုာ်ဘၣ်နီၤ. ဒီးကစီၤပၤဖိခွါတဲဒၣ် ဘၣ်မ့ၢ်ကဲအံၤတထံၣ်နၤ, အိၣ်ဒီးယုၢ်လၢခူပူၤဝ့ၢ်ပူၤယဲအံၤ အိၣ်ဒီးအီၣ် အိၣ်ဒီးအီၣ်မံအီၣ်မံယဲအံၤ တၢ်ကူၣ်ဘၣ်ကူၣ်သ့သ့ၣ်တအိၣ်ဘၣ် ဘၣ်ဟးဃုသ့ၣ်ညါတၢ် ဘၣ်လဲၤခီဖျိ တၢ်ကဘၣ်မ့ၢ်ယဲအံၤနၤ. ဖဲန့ၣ်ဝံၤဒီး ဖိၣ်ဃဲဒုးနံၤထီၣ်မး မိၢ်လံၤမိၢ်လံၤ ပှၢ် ကစီၤပၤဖိခွါဒုး ဖိၣ်ဃဲန့ၣ် ဆိကမိၣ်ဒၣ်လၢအသးမး အတၢ်ဘၣ်သးဟး ဖးဒိၣ်ယၤသ့ၣ်နီၤ ဘၣ်သးဟးဃုသ့ၣ်ညါတၢ်ဒုးကဖးဒိၣ်ယၤ. အဃိန့ၣ်ဝံၤဒီး ဖိၣ်ဃဲဒီးကစီၤပၤန့ၣ် ဖိခွါန့ၣ် အဝဲဖဲတချုးလၢအဝဲကဟဲဂၤန့ၣ် အဝဲပမ့ၢ်တဲန့ၣ် အဝဲသ့ၣ်ကတဲာ်ကတီၤထီၣ်တၢ်ဘိၣ်တၢ်စၢၤအံၤနီၤ. ဖဲန့ၣ်ဝံၤဒီး အဝဲသ့ၣ်ခံဂၤန့ၣ် တဲဒၣ် လီၤဘဲထီၣ်လံနီၤ ဒီးအိၣ်ဘူးဒီးထံကျိဖဲအံၤဒီး တကးဒံးန့ၣ် တယံာ်တမီၢ်ဘၣ်ဒီးမုၢ်ကဟါလီၤ. ဖဲအံၤကစီၤပၤဖိခွါဒီး တၢ်တဲဒၣ်ဖိၣ်ဃဲန့ၣ် အဝဲဘှၣ်လီၤဝဲဒၣ်မ့ၤဘိၣ်န့ၣ် အဝဲအီၣ်ဝဲဒၣ်မ့ၤဘိၣ်န့ၣ် တၢ်တဲဒၣ် အဝဲအီၣ်ဝဲဒၣ်ဒီသိၣ်ခံဂၤန့ၣ် အီၣ်ဝဲဒၣ်ဒီသိၣ်ခံဂၤန့ၣ် အီၣ်ဝဲဒၣ်ဘှဲဘှဲယၤနီၤ မ့ၢ်တဲတၢ်ကတိၤလၢာ်န့ၣ် အဝဲသ့ၣ်ဒီသိၣ်ခံဂၤန့ၣ် အီၣ်မ့ၢ်အီၣ် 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 တုၤလၢဟၢဖၢကးဝံၤဒီးပှၢ်နီၤ. နၤဟၢဖၢကးယၤဟၢဖၢကးဘၣ်အီထံအီနိဘၣ်ဒီးကဲနီၤ ဖိၣ်ဃဲဒီးကစီၤပၤဖိခွါဒုးတဲဒၣ် တဘျီညါဒုး ပကမံဖဲသ့ၣ်ဖးဒိၣ်တခိၣ်အံၤခီၣ်ထံးလီၤ. ခဲအံၤကမၣ်ပကဆဲးလဲၤနီၤ. ဖဲန့ၣ်ဝံၤဒီး ကစီၤပၤဖိခွါတဲအီၤဒီး ကိးလၢနၤယၤသိး. ဖဲန့ၣ်ဝံၤအဝဲသ့ၣ်ဒီသကိးခံဂၤန့ၣ်မံနီၤ တၢ်တဲဒၣ် ဒီးတၢ်လီၢ်တခွံတကွီၢ်န့ၣ်အီၤဒီး ပမ့ၢ်တဲတၢ်ကတိၤလၢာ်န့ၣ် ဘၣ်ဃးလၢတၢ်ဒူတၢ်ကိးဆၣ်ဖိကီၢ်ဖိလၢအဒူအကိးသ့ၣ်န့ၣ် တအိၣ်ယံၣ်ဘၣ်နီၤ. အဃိန့ၣ် ကစီၤပၤဖိခွါဒီး ဖိၣ်ဃဲန့ၣ် အဝဲတီၢ်လီၤဝံၤဒီးမံဝဲဒၣ်ဖဲသ့ၣ်ဖးဒိၣ်တခိၣ်န့ၣ်နီၤ ဟးတၢ်န့ၣ်ဒီတနံၤဒီး တီၢ်လီၤဝံၤဒီးမံဒီး အဝဲကဲဃာ်ဝဲဒၣ်ဒီးအကသ့ၣ်ဖဲတဘူးတယံၤဒီးသ့ၣ်ဖးဒိၣ်တခိၣ်န့ၣ်နီၤ အဝဲကဲဃာ်ဝဲဒၣ်ကသ့ၣ်ဖဲန့ၣ်ဝံၤဒီး အဝဲမံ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 တုၤလၢမုၢ်ဝါထီၣ်နီၤ ပကတဲယၤလၢချ့လီၤ. တုၤလၢမုၢ်ဝါထီၣ်ဝံၤဒီးပှၢ်နီၤ ဖိၣ်ဃဲဒုးဂဲၤဆၢလံနီၤ. ဖိၣ်ဃဲဂဲၤဆၢထီၣ်ဘၣ်ဒီး ဖီအီၣ်တ့အီၣ်စံးဝဲဒၣ်ကစီၤပၤဖိခွါစကူးအတၢ်အီၣ်တၢ်အီယါနီၤ. ဖီအီၣ်တ့အီၣ်တၢ်အံၤဘၣ်ဒီးပှၢ်နီၤ တၢ်လၢဖိၣ်ဃဲန့ၣ် အဝဲတၢ်တဲဒၣ်အဝဲဆဲးအီၣ်ညၣ်ဘၣ်အံၤနီၤ. အဝဲလဲၤလီၤဖဲထံကျိဝဲန့ၣ်ဝံၤဒီး အဝဲဃီန့ၢ်ဝဲဒၣ်ဝၣ် နီၣ်က့လၢအကၠူကၠူတခါဝံၤ အဝဲဆဲးအီၣ်ဝဲဒၣ်ညၣ်န့ၣ်နီၤ. ပှ့ၤဆဲးအီၣ်ညၣ်န့ၣ် တဘ့ၣ်တဘိလီၤနၤ တၢ်တဲဒၣ်. ဖဲန့ၣ်ဝံၤဒီး ပှ့ၤကစီၤပၤဖိခွါန့ၣ် ကၠီထံသးဒီး ဖိၣ်ဃဲနၤဂၤနဖျဲးတံၢ်ဒီးခွါဖိၣ်ဃဲ တၢ်တသ့ၣ်ညါနီတဘျီလဲၣ်. အလၢ်နၤတၢ်ကဲဒုး ပတပာ်နီတမံၤနၤ ဖိၣ်ဃဲသ့ၣ်ပြိန့ၢ်လီၤ. ဖိၣ်ဃဲတဲဒၣ်တၢ်ကဲဒုးပာ်နီတမံၤဘၣ် နမ့ၢ်ဘၣ်သးအီၣ်ဒုးလၢခံဒုး သးမၤအီၣ်က့ၤနၤပြးလဲၣ်. ဒီးပြးဒီးပြး ဖဲန့ၣ်ဝံၤဒီးကစီၤပၤဖိခွါန့ၣ် ဆ့ၣ်နီၤအိၣ်ခိးဝဲဒၣ်တၢ်န့ၣ် မ့မ့ၢ်လၢဖိၣ်ဃဲဒုးလဲၤဆဲးအီၣ်ဝဲဒၣ်ညၣ်န့ၣ် ဆဲးအီၣ်ဝဲဒၣ်ညၣ်ဝံၤဘၣ်ဒီးပှၤနီၤ တၢ်တဲဒၣ်ဖိၣ်ဃဲန့ၣ် ဆဲးအီၣ်ညၣ်ဝံၤဘၣ်ဒီး ဖိၣ်ဃဲန့ၣ် ဟဲက့ၤမၤကဲအီၣ်မ့ၢ်ဝံၤဒီးကးန့ၢ်ဝဲဒၣ်ကစီၤပၤဖိခွါန့ၣ် ကစီၤပၤဖိခွါဒုးတအီၣ်ဘၣ်ညၣ်ကးယဲန့ၣ်နီတဘျီဒီး အဝဲဒၣ်မ့ၢ်အိၣ်ဝဲဒၣ်လၢအခူအဝ့ၢ်န့ၣ် ပှၤဖီအီၣ်ယီၤဒၣ်န့ၣ် ဝံၣ်ဝံၣ်ဘဲဘဲနီၤ ဘၣ်ဃးတၢ်အီၣ်ဒ်သိးလၢ ပှၤမုၢ်ဆ့ၣ်မုၢ်ဂီၤအီၣ်ဝဲ ဒ်သိးပှၤမၤအီၣ်ဝဲကလဲၣ်ကလဲၣ်န့ၣ် ကစီၤပၤဖိခွါန့ၣ် အဝဲတအီၣ်ဘၣ်တြီဘၣ်လီၤ. အဃိန့ၣ် အဝဲအီၣ်ဝဲဒၣ်အံၤဖိၣ်ဃဲဒီး သိၣ်သးသ့ၣ်ညါနဖီတၢ်ဘဲဘၢဘၢ သးမ့ၢ်သ့ၣ်ညါသးအိၣ်လၢခူပူၤဝ့ၢ်ပူၤဂၤဒီး သးမၢနဖီဒီးတၢ်မၤသး သးတသ့ၣ်ညါဒီး အလၢ်နၤသိၣ်နဟးတဲအီၤယဲန့ၣ်တဂ့ၤ လၢအဖီတၢ်တဘၣ်ယံၣ်ဘၣ် နတဲပတြၢၤဝဲယဲလံ ပာ်မ့ၢ်ပာ်နါတဘၣ်ယံၣ်ဘၣ်. ဖဲန့ၣ်ဝံၤဒီးအဝဲသ့ၣ် ဒီသိၣ်ဒီသကိးခံဂၤန့ၣ် ကွၢ်လီၤသးမ့ၢ်ဝံၤနံၤမိၢ်နံၤမိၢ်လံဝံၤဒီး အီၣ်ဝဲဒၣ်န့ၣ်ညၣ်ကၣ်ဃ့န့ၣ် အီၣ်ဝဲဒၣ်ဝံၤဘၣ်ဒီးကွၢ်ဒၣ်လၢကစၢၢ်ချၢဒီးမုၢ်ဟဲထီၣ်လံနီၤ မုၢ်ဟဲထီၣ်ဘီဘီဆဲးလီၤမးဘီဘီနီၤ. ဖဲဝံၤအဝဲသ့ၣ်ဒီသကိးခံဂၤန့ၣ်ဒီး ဖိၣ်ဃဲဒီးကစီၤပၤဖိခွါန့ၣ်နီၤ စးထီၣ်ဒိးထီၣ်ကဒီးဝဲဒၣ်ကသ့ၣ်တဂၤတဒုန့ၣ် အဝဲဒိးထီၣ်ဒၣ်ကသ့ၣ်ဝံၤဘၣ်န့ၣ် ကစီၤပၤဖိခွါန့ၣ် မ့ၢ်တဲတၢ်ကတိၤလၢာ်နီၤ အဝဲဒိးထီၣ်ဒၣ်ကသ့ၣ်တဂၤတဒုဘၣ်န့ၣ် ကစီၤပၤဖိခွါန့ၣ် အဝဲ ဒီးဖိၣ်ဃဲန့ၣ် အဝဲဒိးထီၣ်ကသ့ၣ်ဝံၤစးထီၣ်လဲၤနီၤ စးထီၣ်လဲၤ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 လီၤဒၣ်လၢပှၢ်ဒိၣ်ပှၢ်ယိာ်န့ၣ် ဖိၣ်ဃဲဒီးကစီၤပၤဖိခွါန့ၣ် လဲၤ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 ဝံၤဒီးပုၢ်နီၤ, အဝဲလဲၤတုၤထီၣ်တီၢ်တၢ်ကံၢ်သးတီၤန့ၣ် အိၣ်ဒီးကျဲဖးဒ့ခံဒ့, ကျဲဖးဒ့ခံဒ့န့ၣ် အဝဲထီၣ်ဒၣ်လၢမုၢ်ထီၣ်တပၤဒီးလၢမုၢ်နုာ်တကပၤ, ဖဲန့ၣ်ဝံၤဒီး ကစီၤပၤဖိခွါဒီးဖိၣ်ဃဲဒီးကွၢ်လီၤသးမဲာ်တဲဒၣ်, ဒီးအိၣ်ဒီးကျဲဖးဒ့ခံဒ့ဒီး တၢ်အံၤဘၣ်မၤကဒီးယၤလဲၣ်. ဖဲန့ၣ်ဝံၤဒီးကစီၤပၤဖိခွါတဲဒၣ်ဒီးခွါ နဲနလဲၤလီၤလၢမုၢ်နုာ်တကပၤန့ၣ်, မ့မ့ၢ်သးဒီးသးကလဲၤလၢမုၢ်ထီၣ်တကပၤ, နနလဲၤဃုသ့ၣ်ညါတၢ်လၢမုၢ်ထီၣ်တကပၤဝံၤဒီး မ့မ့ၢ်လၢသးသးကလဲၤဃုသ့ၣ်ညါတၢ်လၢမုၢ်နုာ်တကပၤနီၤ, တုၤလၢပမ့ၢ်ဟဲက့ၤဝံၤ ပဟဲက့ၤထံၣ်လိာ်သးဖဲတၢ်လီၢ်တတီၤအံၤဧါနီၤ. ဒီးတုၤလၢပမ့ၢ်ဟဲက့ၤဝံၤဒီး နဲနတဲပၠးသးလၢမုၢ်ထီၣ်တၢ်ဂ့ၢ်တၢ်ကျိၤဒီး သးဝဲသးကတဲပၠးနၤလၢမုၢ်နုာ်တၢ်ဂ့ၢ်တၢ်ကျိၤနီၤ. အဝဲတဲလီၤသးဘၣ်နၢ်ဘၣ်နၢ်ဝံၤဒီး မ့မ့ၢ်လၢကစီၤပၤဖိခွါန့ၣ်တဲဒၣ်, ကဲ မ့မ့ၢ်အန့ၣ်အီၤဒီး သးဝဲသးကလဲၤထီၣ်လၢမုၢ်ထီၣ်တကပၤ, မ့မ့ၢ်ဖိၣ်ဃဲနၤအီၤဒီး နလဲၤလီၤလၢမုၢ်နုာ်တကပၤန့ၣ်, ဒီးဖိၣ်ဃဲတဲဒၣ်သ့လီၤ ဘၣ်နီတမံၤဘၣ်. ဒီးဖဲန့ၣ်ဝံၤဒီး ကစီၤပၤဖိခွါစကူးန့ၣ်တဲဒၣ်ဒီးခွါဖိၣ်ဃဲ, တချုးလၢ ပနကလဲၤလီၤလၢမုၢ်နုာ်ဒံးဘၣ်ဒီး တချုးလၢပကလဲၤလီၤဒံးဘၣ်ဒီး သးဝဲသးကလဲၤထီၣ်လၢမုၢ်ထီၣ်တကပၤဒံးဘၣ်န့ၣ်နီၤ, အဃိန့ၣ်ဒီးကဲနီၤ ပကသူၣ်လီၤယၤသ့ၣ်ဖးဒိၣ်တီတီကျဲဖးဒ့ခါယါနီၤ, ဒီးနဲနမ့ၢ်ဟဲက့ၤဆိအီၤဒီး နကဲနီၣ်ဝဲဒၣ်တၢ်လၢသ့ၣ်ခါအံၤ အခူၣ်လိာ်သ့နီၤ, သးဝဲဒၣ်အီၤဒီး သးမ့ၢ်ဟဲက့ၤဆိသးကကဲနီၣ်နီၤ, ပမ့ၢ်မၤယါန့ၣ်အီၤဒီး ကိညၢ်တစဲးမး ဖိၣ်ဃဲတဲဒၣ်ဒီး မ့မ့ၢ်ယဲန့ၣ်ဒုးဂ့ၤလီၤ. ဖဲန့ၣ်ဝံၤဒီး အဝဲသ့ၣ်ခဲန့ၣ်တဲလီၤသးဒၣ်ဘၣ်နၢ်ဘၣ်နၢ်ဝံၤဒီး ဖိၣ်ဃဲအီၤဒုးလီၤဝဲဒၣ်လၢမုၢ်နုာ်တကပၤဒီး, မ့မ့ၢ်လၢကစီၤပၤဖိခွါန့ၣ် ထီၣ်ဝဲဒၣ်လၢမုၢ်ထီၣ်တကပၤန့ၣ် တၢ်တဲဒၣ်, ကစီၤပၤဖိခွါန့ၣ် မီဝဲဒၣ်ကသ့ၣ်န့ၣ်နီၤ, မီဝဲဒၣ်ဝံၤဒီးထီၣ်ဝဲဒၣ်လၢမုၢ်ထီၣ်ပှၢ်တပှၢ်န့ၣ်, ဖဲအီၤကစီၤပၤဖိခွါန့ၣ်လဲၤလီၤ. ကစီၤပၤဖိခွါန့ၣ် မီဝဲဒၣ်ကသ့ၣ် မီမ့ၢ်မီ မီမ့ၢ်မီနီၤ, တၢ်တဲဒၣ် မီမ့ၢ်မီ မီမ့ၢ်မီ မီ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 ဒီးပှ့ၢ်နီၤ, ကစီၤပၤဖိခွါန့ၣ် အဝဲမီဝဲဒၣ်ကသ့ၣ်အဆၢကတီၢ်န့ၣ်, အဝဲပကတဲဆိလၢကစီၤပၤဖိခွါတကပၤမး ကစီၤပၤဖိခွါန့ၣ် အဝဲမီဝဲဒၣ်ကသ့ၣ်န့ၣ်နီၤ, အဝဲမီဝဲဒၣ်ကသ့ၣ်ဝံၤဒီးပှ့ၢ်နီၤ, အဝဲနၢ်ဟူဝဲဒၣ်လၢပှၤဒူဖိသဝီဖိဒီးလီၤလၢပှၤအ့ၣ်လိာ်သးယၤနီၤ, ဟ့ ယတၢ်, နတၢ်, ယတၢ်, နတၢ်, ယတၢ်, နတၢ်, ပှ့ၢ်မး အဝဲနၢ်ဟူဝဲဒၣ်လၢပှၤတဲန့ၣ်ဒီး, ဒ်သိးလၢပှၤညၣ်လိာ်သးတၢ်တမံၤမံၤဒီး ပှ့ၢ်ဖဲန့ၣ်ဝံၤ ကစီၤပၤဖိခွါန့ၣ် ပာ်ပတုာ်ယၤကသ့ၣ် ဖဲန့ၣ်ဃဲ, ဖဲန့ၣ်ဝံၤဒီး အဝဲကဲဃာ်ဝဲဒၣ်ကသ့ၣ်ဝံၤ မၢဝဲဒၣ်ကသ့ၣ်အီၣ်ဝဲဒၣ်နီၣ်န့ၣ်, ဖဲန့ၣ်ဝံၤဒီး အကသ့ၣ်န့ၣ် အီၣ်ဝဲဒၣ်နီၣ်ဝံၤ ကစီၤပၤဖိခွါန့ၣ် စဃူန့ၣ် အဝဲလဲၤဃီၤဝဲဒၣ်ကယီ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 ဝံၤ အဝဲကွၢ်စူၣ်ဝဲဒၣ်နီၤ, အဝဲကွၢ်စူၣ်ဝဲဒီး ပှၤဒူဖိသဝီဖိဖါတံၢ်အိၣ်ဒီးဖဲန့ၣ်ခံဂၤအံၤနီၤ, ဖါတံၢ်ခံဂၤန့ၣ် အဝဲအိၣ်ဝဲဒၣ် အဝဲကၠီၤဃာ်ဝဲဒၣ်သပၢၤတဖျၢၣ်ဝံၤဒီး အဝဲညၣ်လိာ်သးန့ၣ် တဲဝဲဒၣ်, တၢ်သပၢၤဖျၢၣ်ကဲသးတၢ်, လၢနဂၤဒီးတဲဝဲဒၣ်သပၢၤဖျၢၣ်ကဲသးတၢ်, လၢအဝဲဂၤတဲသပၢၤဖျၢၣ်ကဲသးတၢ်, ပှ့ၢ်နီၤ ဖဲန့ၣ်ဝံၤဒီး ကစီၤပၤဖိခွါန့ၣ် ကွၢ်စူၣ်ဝဲတဘျီလီၤနီၤ, ဖဲအကစီၤပၤဖိခွါန့ၣ် ဒွးဒၣ် အသးကဘၣ်လဲၤဃီၤစးထံၣ် ပှၤခံဂၤဒီး တမ့ၢ်ပှၤကညီအဂုၤအဂၤဘၣ်, တမ့ၢ်တၢ်ဒူတၢ်ဃိၤဘၣ် ကဲဝဲဒၣ် ပှၤကညီဒ်သိးသးလီၤမး အဃိန့ၣ် သးကလဲၤဃီၤဒံး. ဖဲအကစီၤပၤဖိခွါစဃူန့ၣ် အဝဲဒၣ်လဲၤဃီၤဝဲဒၣ်န့ၣ် တၢ်တဲဒၣ်, အဝဲလဲၤဃီၤဝဲကိးဝဲဒၣ်, ဝဲဖါတံၢ်, ဒီးသုခံဂၤမ့ၢ်သုဘၣ်ယံာ်မတၤလဲၣ် သုညၣ်လိာ်သးလၢသပၢၤပံတနံၤဖိဖျၢၣ်. ဖဲန့ၣ်ဝံၤဒီး ပှၤဒူဖိသဝီဖိဖါတံၢ်ခံဂၤန့ၣ်တဲဒၣ်, အလါနၤ ကစီၤပၤဖိခွါ ဒၣ် ပှၤတီၤဘၣ်ယံာ်လီၤမး ကဲကစီၤပၤဖိခွါခီဖျိလၢအဝဲကၤဒၣ်ကစီၤပၤကူကၤန့ၣ်ဧါ. ဖဲအဖါတံၢ်ခံဂၤန့ၣ် တဲဒၣ်ကစီၤပၤဖိခွါ, အလါနၤ သပၢၤတဖျၢၣ်ဒုးဒၣ် ကဲဝဲဒၣ်သပၢၤလၢအအိၣ်ဒီးအသူအပိာ်ယါန့ၣ်မး, သပၢၤတဖျၢၣ်န့ၣ် နမ့ၢ်လိၣ်ဘၣ်တၢ်မံၤမံၤန့ၣ် နဃ့လၢသပၢၤတဖျၢၣ်န့ၣ် န့ၢ်ဘျီဃီလီၤ. အဃိန့ၣ် သပၢၤတဖျၢၣ်အကဲသးတၢ်. မ့ၢ်ဒီးဖါတံၢ်လၢအဝဲဂၤတဲဒၣ်ကစီၤပၤဖိခွါ, တမ့ၢ်ဘၣ်သပၢၤတဖျၢၣ်အကဲသးတၢ်. ဘၣ်ဖါတံၢ်လၢအဝဲဂၤတဲကဒီးဒၣ်, အသပၢၤတဖျၢၣ် ကဲဝဲဒၣ်သးတၢ် နညၣ်န့ၢ်သးတၢ်သ့ဝဲလဲၣ်. ဖါတံၢ်လၢအဝဲသ့ၣ်န့ၣ် တဲကဒီးဒၣ်ယဲန့ၣ်, ပှၢ်ဖဲန့ၣ်ဝံၤဒီး ကစီၤပၤဖိခွါဒီးခိၣ်နူာ်စိးဒီး, ဖဲန့ၣ်ဝံၤကစီၤပၤဖိခွါတဲဒၣ်, ကဲဖါတံၢ်, မ့မ့ၢ်ယၤဒီးမၤယါအံၤနီၤ, ကဲဝဲဒၣ် သးကစဲဘၢဝဲဒၣ်သုမဲာ်ခံဂၤလၢာ်လီၤ. သးကစဲဘၢဝဲဒၣ်သုမဲာ်ခံဂၤလၢာ်ဝံၤဒီး သးကကွံာ်လီၤဝဲဒၣ်သပၢၤတဖျၢၣ်လၢသုမဲာ်ညါ ပှၤလၢလဲၤဖီၣ်ဘၣ်ဆိတဂၤန့ၣ် ကဲဝဲဒၣ်အတၢ်လီၤ. ဘၣ်ဒီး ဖါတံၢ်ခံဂၤန့ၣ် ကနၣ်ဒၣ်အတၢ်လိၤညါအံၤနၤ. ဖဲန့ၣ်ဝံၤဒီး ဖါတံၢ်ခံဂၤန့ၣ် ကနၣ်ဒၣ် ဘၣ်သ့ၣ်ကမ့ၢ်အီၤနၤ. ဖဲဝံၤဖါတံၢ်ခံဂၤန့ၣ် ကနၣ်ဝဲဒၣ်တၢ်လိၤညါအံၤဝံၤဒီး ပှၤဖါတံၢ်ခံဂၤန့ၣ်သ့ၣ်, ပမ့ၢ်တဲလၢတၢ်ကတိၤလၢာ်န့ၣ် ကနၣ်ဝဲဒၣ်တၢ်လိၤညါဝံၤဒီး ဖါတံၢ်ခံဂၤန့ၣ်သ့ၣ်န့ၣ် တတဲအါတဲဂီၢ်တၢ်နီတမံၤဘၣ်နီၤ, ကနၣ်တၢ်ခါဒုးဘၣ်သ့ၣ်မ့ၢ်နၤဂၤသု. ဖဲန့ၣ်ဝံၤဒီးတဲဒၣ် မ့မ့ၢ်ယၤန့ၣ်ဒုးဂ့ၤလံ. ဖဲန့ၣ်ဝံၤဒီး ကစီၤပၤဖိခွါန့ၣ် ထုးထီၣ်ဝဲဒၣ်အခိၣ်ဖၢၣ်လၢအလံာ်ဝဲဒၣ်လၢအကိာ်ဘိလိၤဂၤန့ၣ်, ဖဲဝံၤအဝဲဖီၣ်ညၣ်ဝဲခံက့ၤ, ဖီၣ်ညၣ်ခံက့ၤဝံၤဒီး အဝဲကဲဘံဝဲဒၣ်လၢဖါတံၢ်ခံဂၤန့ၣ် အမဲာ်သၣ်တဂၤတက့ၢ်န့ၣ်, ဖဲဝံၤဖါတံၢ်ခံဂၤန့ၣ် တထံၣ်ဒၣ်ဒီး ဖဲဝံၤကစီၤပၤဖိခွါဒီးဟံးန့ၢ်ဝဲဒၣ် သပၢၤလၢအအိၣ်ဒီး အသကိးမး ပမ့ၢ်တဲသပၢၤတဖျၢၣ်ဃီလၢအသူအပိာ်ဖျၢၣ်န့ၣ်, ကစီၤပၤဖိခွါကၠီၤဃာ်ဝဲဒၣ်သပၢၤသူပိာ်ဖျၢၣ်န့ၣ်ဃဲ, ဖဲဝံၤကစီၤပၤဖိခွါဆိကမိၣ်ဝဲဒၣ် သပၢၤဖျၢၣ်ဒီးသးမ့ၢ်ဟံးဒုးဂ့ၤနၤ, ဒ်သိးသးမ့ၢ်လဲၤလၢမဲာ်ညါဒီး သးမ့ၢ်ထံၣ်တၢ်ကီတၢ်ခဲဒီး သးမ့ၢ်ယၢၤထီၣ်ဒုးဘၣ်သ့ၣ် သပၢၤဖျၢၣ်ဒီးအတၢ်ကမၤစၢၤသးနၤ. ဖဲဝံၤကစီၤပၤဖိခွါန့ၣ် ဒွးဒၣ်က့ၤဟံးဝဲဒၣ်သပၢၤဖျၢၣ်လီၤ. ဖဲဝံၤဒီးကစီၤပၤဖိခွါတဲန့ၢ်ဝဲဒၣ်ဖါတံၢ်ခံဂၤန့ၣ်, ကဲ သုကတဲာ်ကတီၤထီၣ်သုသးလံဧါ. ဖဲဝံၤဖါတံၢ်ခံဂၤတဲဒၣ် ပကတဲာ်ကတီၤထီၣ်သးလံ. ဖဲဝံၤဒီးကစီၤပၤဖိခွါတဲဒၣ် ကဲနီၤ သုမ့ၢ်ကတဲာ်ကတီၤထီၣ်သုသးဒီး သးကွံာ်လီၤသပၢၤလီၤနီၤ. ဖဲဝံၤကစီၤပၤဖိခွါန့ၣ် တချုးလၢကွံာ်လီၤသပၢၤဘၣ်န့ၣ် အဝဲဟးဃုဝဲဒၣ်လၢၢ်ဖးဒိၣ်တဖျၢၣ်, လၢၢ်န့ၣ် တဒိၣ်ဘၣ်တဆံးဘၣ်ဒ်သိး ဘၣ်ဖဲနကွံာ်လီၤအသီၣ်မး, ဖဲကစီၤပၤဖိခွါထုးထီၣ်ဒၣ်လၢပျၢၢ်န့ၣ် ဘၣ်ဒီးကစီၤပၤဖိခွါန့ၣ် ကွံာ်ဃီၤဝဲဒၣ်လၢပျၢၢ်လၢဘၣ်ဘၣ်ဝဲဒၣ် ဝဲတဲဒၣ်ဖါတံၢ်ခံဂၤန့ၣ်, ကဲနီၤ ကဲ ဖါတံၢ်ခံသ့ၣ်ဧၢ, ခဲအံၤဒုးသးကွံာ်လီၤဝဲဒၣ်သပၢၤဖျၢၣ်န့ၣ်လံနီၤ. ဖဲဝံၤဒီးပှ့ၢ်ဖါတံၢ်ခံဂၤန့ၣ်ဒုး ဆိကမိၣ်ဒၣ်လၢ ကစီၤပၤဖိခွါန့ၣ် ကွံာ်လီၤဝဲဒၣ်သပၢၤဖျၢၣ်န့ၣ်နီၢ်ကီၢ်လီၤဒီး, တၢ်ဖါတံၢ်ခံဂၤန့ၣ်သ့ၣ်န့ၣ် အခိၣ်နူာ်ဒိၣ်သပၢၤဒီး နမ့ၢ်ကွံာ်လီၤဒီး အသ့ဖးဒၣ်သပၢၤဟီၣ်ခိၣ်မး ကဲသပၢၤဂၤန့ၣ်. ဖဲဝံၤဒီးဖါတံၢ်ခံဂၤန့ၣ် လူၤဃုလီၤနီၤ, ဒီးပှၤကဲဘၢဒီးအမဲာ်ဖဲန့ၣ် ဖါတံၢ်ခံဂၤန့ၣ် လူၤဃုလူၤဃု မ့မ့ၢ်လၢကစီၤပၤဖိခွါဒီး ဟဲက့ၤစံၣ်ကရီဝဲဒၣ်လၢအကသ့ၣ်န့ၣ်နီၤ, ဃဲလီၤဝဲဒၣ်အကသ့ၣ် ဃီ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  ဘၣ်ဒိးထီၣ်ကသ့ၣ်ဝဲ ကၠီထီၣ်ဒၣ်ဒီးပှၤသပၢၤဖျၢၣ်န့ၣ် ဘၣ်ဒီးကစီၤပၤဖိခွါန့ၣ် ဒ်ဝဲဒၣ်န့ၣ်, ကစီၤပၤဖိခွါန့ၣ် ဆဲးလဲၤကဒီးဒၣ်န့ၣ်, ပှၤမ့မ့ၢ်လၢဖါတံၢ်ခံဂၤန့ၣ်ဒုး ဃုမ့ၢ်ဃု ဃုမ့ၢ်ဃု, ဒီးကစီၤပၤဖိခွါကွံာ်လီၤသပၢၤသီဖဲဒီး ဃုတထံၣ်ယၤလဲၣ်. ဖဲဝံၤအဝဲသ့ၣ်န့ၣ် ဃုမ့ၢ်ဃု ဃုမ့ၢ်ဃု ဃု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 လီၤနီၤ, ဃုအီၤဒုးပှၤနီၤ နၤဃုယၤဃု နၤဃုယၤဃုလီၤနီၤ, တထံၣ်ဘၣ်ကသပၢၤဖျၢၣ်န့ၣ်အီၤဒုး ကစီၤပၤဖိခွါကၠီလါထုးလံဒီး အဝဲသ့ၣ်တသ့ၣ်ညါဝဲ. အဃိန့ၣ် အဂ့ၢ်အီၤဒုး ပှၤတပာ်ဖျါလၢၤယံၢ်ဘၣ် ဖါတံၢ်ခံဂၤန့ၣ် မ့ၢ်လၢခံလၢလာ် မ့ၢ်အဖျါယၤလဲၣ်လဲၣ်နီၤ. အဃိန့ၣ် ပှၤပာ်ဖျါဒၣ်လၢကစီၤပၤဖိခွါလီၤ. ကစီၤပၤဖိခွါန့ၣ် တုၤလၢအဝဲန့ၢ်ဝဲဒၣ်ဖါတံၢ်ခံဂၤန့ၣ် အသပၢၤဝဲန့ၣ်နီၤ, ကစီၤပၤဖိခွါခံဂၤန့ၣ် အဝဲစးထီၣ်လဲၤကဒီးလီၤနီၤ တၢ်တဲဒၣ်. ကစီၤပၤဖိခွါန့ၣ် အဝဲစးထီၣ်လဲၤကဒီးလီၤ. ကစီၤပၤဖိခွါန့ၣ် စးထီၣ်လဲၤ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  လဲၤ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 ဝံၤဒီးပှၢ်နီၤ, ကစီၤပၤဖိခွါန့ၣ် အဝဲလဲၤဝံၤဒီးပှ့ၢ်, အဝဲထံၣ်နီၢ်ကီၢ်ဒၣ်လၢ အဝဲဒၣ်ကစီၤပၤခူအဝ့ၢ်တဝ့ၢ်ဒီးပှ့ၢ်, ဖဲန့ၣ်ဝံၤဒီးကစီၤပၤဖိခွါန့ၣ် ကွၢ်ဒၣ်ဒီးကစီၤပၤခူအဝ့ၢ်ဖျၢၣ် လီၤအဲၣ်လီၤကွံရၤလဲၣ် သးဘၣ်လဲၤစါဝဲတက့ၢ်ဧါ. ဖဲန့ၣ်ဝံၤဒီးကစီၤပၤဖိခွါစဃူန့ၣ် အဝဲဒၣ်လဲၤဃီၤဝဲဒၣ်န့ၣ်, အဝဲလဲၤဃီၤဝဲ အဝဲကွၢ်ဒၣ်အ့ၣ်အ့ၣ်ဒီး ခူဝ့ၢ်ဖျၢၣ်အံၤ ဃံဃံလၤလၤရၤလဲၣ်နီၤ. ဖဲကစီၤပၤဖိခွါန့ၣ် ဟးကွၢ်ဝဲဒၣ်န့ၢ်ဆၢတၢ်ဃံတၢ်လၤန့ၣ်နီၤ. ဖဲကစီၤပၤဖိခွါဟးဆှၣ်ဟးဆှၣ်ဟးဆှၣ် ကွၢ်ဒၣ်တၢ်အဆၢကတီၢ်န့ၣ်ပှ့ၢ်နီၤ, အဝဲကွၢ်ကၠိဒၣ်လၢအမဲာ်ညါန့ၣ်ပှ့ၢ် အဝဲထံၣ်ဒၣ်ဝဲပိာ်ခွါသ့ၣ်တဖၣ်န့ၣ်နီၤ, အတၢ်လီၤဂာ်မးလၢကစီၤပၤဖိခွါလီၤ. ဘၣ်ဆၣ်နာ်က့န့ၣ်နီၤ, ကစီၤပၤဖိခွါတဆၢန့ၣ်နီၤ, အတၢ်မၤလိာ်သးန့ၣ် လီၤဂာ်ဒ်သိးကစီၤပၤပျဲၢ်မုၢ်ဆ့ၣ်မုၢ်ဂီၤလီၤ. တကးဒံးဘၣ်န့ၣ် အဝဲဘၣ်ဟးယီၤဝဲဒၣ်ဒီးသပၢၤဟီၣ်ခိၣ်ဘၣ်ဒီး လၢသပၢၤဟီၣ်ခိၣ်န့ၣ် အဝဲယီၤဝဲဒၣ်ဒီးထံမး. အိၣ်ယၤကစီၤပၤဖိခွါလဲၤလဲၤနီၤ ဒိၣ်ပိာ်ခွါဂ့ၤလဲၤလဲၤပှ့ၢ် ဖဲန့ၣ်ဝံၤဒီးကစီၤပၤဖိခွါစဃူန့ၣ် အဝဲတယာ်တၢ်ခိတၢ်ခံတဘၣ်ဒီး ဒီးပှၤကစီၤပၤဖိခွါန့ၣ် ဆိကမိၣ်ဒၣ်လၢအသးမး. ဒီးပှၤတဆၢန့ၣ် အတၢ်လီၤဂာ်မးလၢကစီၤပၤဖိခွါဒီး ဘၣ်လဲၣ်အဘၣ်ဟးမၤတၢ်ဒ်သိး ပှၤကမျၢၢ်ဖိယဲၢ်မး. ဖဲဝံၤကစီၤပၤဖိခွါန့ၣ် တယာ်တၢ်ခိတၢ်ခံတဘၣ်ဒီး ဖဲဝံၤဒီးကစီၤပၤဖိခွါန့ၣ် ကွၢ်ဝဲဒၣ် ကွၢ်ဒၣ်ဖဲန့ၣ်တတီၤဖိဝဲဝဲ လၢကပၤန့ၣ် အဝဲထံၣ်ဒၣ်ဖုသးပှၢ်ဟဲဖျးလၢအမဲာ်ညါတဂၤမး. ဖဲဝံၤအဝဲထံၣ်ဒၣ်ဖုသးပှၢ်န့ၣ်ဝံၤဒီး ကစီၤပၤဖိခွါစဃူန့ၣ် ဒွးဒၣ်အါ တၢ်ဘၣ်စးစါဝဲဖုသးပှၢ်ဟဲဒ် ဖဲဝံၤအဝဲကွၢ်ဃီၤဒၣ်ဖုသးပှၢ်ဝဲတဲဒၣ် ဝဲဖုဝဲဖု သးကစးနၤတၢ်တမံၤနီၤ. ဖဲဝံၤဒီး ဖုသးပှၢ်န့ၣ်တဲဒၣ်ဒီး ကစီၤပၤဖိခွါ နကစးသးမနုၤလဲၣ်နီၤ. ဖဲန့ၣ်ဝံၤဒီး အဝဲတဲဒၣ်ဒီးတမ့ၢ်ဘၣ် ဖု သးကွၢ်ပှၤပိာ်ခွါလုၢ်န့ၣ် အယီၤဝဲဒၣ်ထံတဆၢန့ၣ် အယီၤဝဲဒၣ်ထံသပၢၤဟီၣ်ခိၣ်တဆၢန့ၣ် ပှၤတဆၢန့ၣ်ဒီး အတၢ်လီၤဂာ်မးလၢကစီၤပၤဖိခွါဒီး ဘၣ်လဲၣ်အတၢ်ဘၣ်မၤဖံးတၢ်မၤတၢ်ဒ်သိးပှၤကမျၢၢ်ဖိ ဒ်သိးပှၤပျဲၢ်တဂၤအသိးန့ၣ် ဒ်သိးကုၢ်တဂၤအသိးမး. ဖဲန့ၣ်ဝံၤဒီး ဖုဂၤန့ၣ်တဲဒၣ်ကဲနီၤ တဒံးဘၣ်ဂၤဘၣ် လၢ တၢ်တဲဒၣ်ခူဝ့ၢ်တဝ့ၢ်န့ၣ် အိၣ်ဝဲဒၣ်ဒီးကစီၤပၤဖိမုၣ်တဂၤနီၤ ပှၤပှၤ ကစီၤပၤဖိမုၣ်တဂၤန့ၣ်နီၤ ဒိၣ်ပိာ်မုၣ်ဒုးဂ့ၤသံဝါသံနီၤ တဲတသ့တဲတဘၣ်လၢၤဘၣ်. ဒိၣ်ပိာ်မုၣ်ဂ့ၤမးအဃိန့ၣ် အတၢ်အပၢ်န့ၣ်ထုးထီၣ်ဒၣ်ဒ်နီၤ ပှၤလၢအတၢ်မၤလၢပှဲၤန့ၢ်ဒၣ် သးဖိမုၣ်အတၢ်လိၣ်ဘၣ်နီၤ ဒီးသးဖိမုၣ် မ့ၢ်အဲၣ်ဒိးလီၤကီဝဲဒၣ်ဒ်သိး ကသံၣ်ထူန့ၣ် ပှၤကဘၣ်ဟဲကၠီၤန့ၢ်အီၤကသံၣ်ထူနီၤ ပှၤလၢအမၤလၢပှဲၤန့ၢ်အီၤမ့ၢ်ပှဲၤထီၣ်ဝဲဒၣ် ယဲၢ်ဝီန့ၣ်နီၤ အဃိန့ၣ်ဒုး ပှၤဝဲန့ၣ်ဒုး ကစီၤပၤဒုးကဒိးတ့ဒိးဖျီဒီးအဖိမုၣ်လီၤ. အဃိန့ၣ်ဒုး ကစီၤပၤဖိခွါလၢ ပှၤတဆၢန့ၣ်ဒုး အကဲကစီၤပၤဖိခွါလီၤနီၤ ခီဖျိလၢအဝဲဒၣ် ဟဲဝဲဒၣ်ဒီးအဲၣ်ဒိး မၤန့ၢ်ဝဲဒၣ်နီၢ်ပၤမုၣ်ဖိန့ၣ်နီၤ ဘၣ်ဆၣ်အဝဲမၤန့ၢ်ဝဲဒၣ်တန့ၢ်ဘၣ်အဃိန့ၣ် အဝဲသ့ၣ်န့ၣ် ကဘၣ်က့ၤကဲထီၣ်က့ၤဝဲဒၣ်နီၢ်ပၤမုၣ်ဖိအပျဲၢ်န့ၣ် တစိၤသးတုၤလၢအသံလီၤနီၤ. ပှ့ၢ်ဖဲန့ၣ်ဝံၤဒီး ကစီၤပၤဖိခွါန့ၣ် ဆိကမိၣ်ဝဲဒၣ် ဃဲဃဲ တၢ်အံၤဒုးကဘၣ်မ့ၢ်ယဲန့ၣ်နီၤ. အဃိန့ၣ်ဒုး ပှၤသးဘၣ်သးအဲၣ်ဒိးလဲၤစါဝဲအံၤနီၤ ဘၣ်သ့ၣ်သ့ၣ်သးအိၣ်ဒီးသးသပၢၤဖျၢၣ်အံၤဒုး ဘၣ်သ့ၣ်သးမ့ၢ်လဲၤဒုးန့ၣ်နီၤ. အဃိန့ၣ်ဒုး သးကဘၣ်လဲၤစါဝဲ ဖဲန့ၣ်ဝံၤဒီး ကစီၤပၤဖိခွါစဃူဒုး ပာ်လီၤသးလၢကလဲၤလီၤနီၤ. ဖဲန့ၣ်ဝံၤဒီး ကစီၤပၤဖိခွါန့ၣ် အဝဲလဲၤထီၣ်ဝဲဒၣ်လၢနူပူၤနီၤ. အဝဲလဲၤဝံၤဒီး အိၣ်ဒီးကစီၤပၤပျဲၢ်ခီတၢ်ခံဂၤဒီး ဖဲအံၤကစီၤပၤပျဲၢ်ခံဂၤန့ၣ် စံးအီၤကဲ နကလဲၤဖဲလဲၣ်. ဖဲန့ၣ်ဝံၤအဝဲတဲလီၤအသးန့ၣ် သးကဲဝဲဒၣ်ကစီၤပၤဖိခွါနီၤ သးဟဲဝဲဒၣ်လၢတၢ်လီၢ်ဝဲန့ၣ်ဝဲန့ၣ်ဝဲန့ၣ်နီၤ. အဃိန့ၣ်ဒုး သးနၢ်ဟူဝဲဒၣ်လၢနီၢ်ပၤမုၣ်ဖိန့ၣ် အတၢ်လိၣ်ဘၣ်န့ၣ် ပှၤမၤလၢပှဲၤန့ၢ်အီၤမ့ၢ်န့ၢ်န့ၣ်နီၤ အပၢ်ကဒိးတ့ဒိးဖျီဝဲဒၣ်အီၤမး အဃိန့ၣ် သးဟဲဒ်သိးလၢသးကဟဲမၤလၢပှဲၤန့ၢ်နီၢ်ပၤမုၣ်ဖိအတၢ်လိၣ်ဘၣ်လီၤနီၤ. ဖဲန့ၣ်ဝံၤဒီး ကစီၤပၤပျဲၢ်န့ၣ်တဲဒၣ်ကဲ မ့မ့ၢ်အန့ၣ်ဒုး အိၣ်ခိးဖဲကြ့ၤခီၣ်ထံးနီၤ ပကလဲၤတၢၣ်ပီၣ်တၢၣ်ပီဒီး ပကစၢ်စီၤပၤနီၤ ပကစၢ်စီၤပၤမ့ၢ်ဟ့ၣ်အခွဲးလၢ နဟဲဝဲနုာ်မး ပကပျဲနုာ်နၤနီၤ. ဖဲဝံၤဒီးလၢကစၢ်စီၤပၤပျဲၢ်အကျါန့ၣ် အဝဲလဲၤဝဲဒၣ်လၢကစၢ်စီၤပၤအိၣ်န့ၣ် အဝဲဒၣ်လဲၤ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 ဝံၤဒီး အဝဲလဲၤဝဲဒၣ်လၢကစၢ်စီၤပၤအိၣ်ဘၣ်ဒီး အဝဲကိးဝဲဒၣ်, ဝဲကစၢ်စီၤပၤ, ဝဲကစၢ်စီၤပၤ. ဖဲန့ၣ်ဝံၤဒီး ကစၢ်စီၤပၤတဲအီၤ ဝဲဘၣ်လီၤ. အကဲဝဲဒၣ်ကဲနီၤ ခဲအံၤကစီၤပၤဖိခွါဟဲတဂၤနီၤ တဲဝဲဒၣ်လၢကဟဲလီၤပြၢဝဲဒၣ်တၢ်နီၤ. အဃိန့ၣ်မ့ၢ်နပျဲနုာ်အီၤသ့ယါ. ဖဲန့ၣ်ဝံၤဒီး ကစၢ်စီၤပၤတဲဒၣ်, ကဲ ပျဲနုာ်အီၤဒံး. ဖဲန့ၣ်ဝံၤဒီး ပှၤပျဲနုာ်ဝဲဒၣ်ကစီၤဖိခွါစကူးန့ၣ် တၢ်တဲဒၣ် ပှၤပျဲနုာ်ဝဲဒၣ်ကစီၤပၤဖိခွါစကူးဘၣ်ဒီး ကစီၤပၤဖိခွါလဲၤဝဲန့ၣ် ကစီၤပၤဖိခွါလဲၤဝဲန့ၣ်ဝံၤဒီး ကစီၤပၤန့ၣ်ထံၣ်ထီၣ်ဝဲတဲဒၣ် ကဲနီၤ, ကစီၤပၤဖိခွါဧၢ, သးနၢ်ဟူလၢသးပျဲတဲဒၣ်လၢနကဟဲပြၢတၢ်မ့ၢ်ဧါ. တဲဒၣ်မ့ၢ် ကစၢ်စီၤပၤဧၢ, သးဟဲဒ်သိးလၢသးကဟဲပြၢတၢ်လီၤနၤ. ကဲနီၤ နမ့ၢ်ဟဲပြၢတၢ်န့ၣ်နီၤ, သးကတဲနၤ, နမ့ၢ်ပာ်လီၤသးလၢနပြၢတၢ်သ့ပြၢတၢ်ဘၣ်န့ၣ်နီၤ အဃိန့ၣ်ဒုးပြၢတခီ, ဘၣ်ဆၣ်နာ်က့နီၤ တချုးလၢနကပြၢတၢ်ဒံးဘၣ်န့ၣ် သးအဲၣ်ဒိးတဲနၤနီၤ, ဒ်သိးလၢအညီနုၢ်အသိးလီၤ ပှၤလၢအပြၢဝဲဒၣ်သးဖိမုၣ်, ဒ်သိးပှၤသးဖိမုၣ်အတၢ်လိၣ်ဘၣ်န့ၣ်နီၤ နမၤလၢပှဲၤန့ၢ်အီၤမ့ၢ်တန့ၢ်ဘၣ်န့ၣ်နီၤ, နကဘၣ်ကဲထီၣ်ဝဲဒၣ်သးဖိမုၣ်အပျဲၢ်အကုၢ်တစိၤသးတုၤလၢနသံလီၤ. မ့ၢ်နမၤပ့ၤယၤ, နမၤမ့ၢ်ပ့ၢ်မးစးထီၣ်ပြၢ နမၤမ့ၢ်တပ့ၢ်န့ၣ် တလိၣ်မၤဘၣ်နီၤ. ပှၤဖဲန့ၣ်ဝံၤကစီၤပၤဖိခွါဒုးနာ်လီၤသးအံၤနၤ, တဲဝဲဒၣ် သးအိၣ်ဒီးသးသပၢၤတဖျၢၣ်အံၤ သးမ့ၢ်ဃ့တၢ်ဒီးအတၢ်န့ၢ်ကိးမံၤဒဲးလၢအဃိန့ၣ်ဒုး သးသူၣ်ကိၢ်သးဂီၤဒုးတအိၣ်ဘၣ်နၤ, အဃိန့ၣ်ဒုးသးကပြၢ. ဖဲန့ၣ်ဝံၤအဝဲသးဒူလီၤနီၤ, အဝဲတဲန့ၢ်ဒၣ်ကစၢ်စီၤပၤန့ၣ် တဲဒၣ်, ကဲ သးသးဒူလီၤ လၢသးကနုာ်လီၤပြၢတၢ်န့ၣ်. ကဲ မ့မ့ၢ်ယၤန့ၣ်ဒုးဂ့ၤလံနီၤ. ဖဲဝံၤဒီးကစၢ်စီၤပၤန့ၣ် အဝဲကိးထီၣ်ဝဲဒၣ်အဖိမုၣ်န့ၣ်, အဖိမုၣ်န့ၣ် ပှၤကိးမံၤလၢနီၢ်ဘီဝါနီၤ. ဖဲန့ၣ်ဝံၤပှၤကိးလၢနီၢ်ဘီဝါ, ဖဲဝံၤအဖိမုၣ်န့ၣ် ကစၢ်စီၤပၤန့ၣ်ကိးဒၣ် ဝဲဖိမုၣ်ဘီဝါ. ဖဲန့ၣ်ဝံၤအဖိမုၣ်န့ၣ်ဟဲထီၣ် တၢ်တဲဒၣ်, အဖိမုၣ်န့ၣ်ဟဲထီၣ် ဟဲထီၣ် ဟဲထီၣ် ဟဲထီၣ်ဝံၤဒီးပှၢ်နီၤ, ဟဲထီၣ်တဲဒၣ်ဒီးပၢ်နကိးသးမ့ၢ်ဧါနီၤ. ဖဲဝံၤဒီးအဝဲတဲဒၣ်, မ့ၢ်နီၤပၢ်, အကဲဝဲဒၣ် မ့ၢ်ဖိမုၣ်ဝဲတဲကမၣ်ယဲ, မ့ၢ်ဖိမုၣ်ပၢ်ကိးနီၤမး. အဃိန့ၣ် တၢ်ကစီၤပၤဖိခွါန့ၣ် တၢ်ဟဲဒ်သိးလၢကဟဲပြၢတၢ်လီၤ. အဃိန့ၣ်ဒုး ကွၢ်စီၤမ့ၢ်အတၢ်မၤန့ၢ်ယၤနီၤ. ဖဲဝံၤဒီးမ့မ့ၢ်လၢ နီၢ်ပၤမုၣ်ဖိနီၢ်ဘီဝါန့ၣ် အဝဲဆိကမိၣ်ဒၣ်လၢသးကံၢ်ပူၤဃဲဃဲ, တၢ်ပိာ်ခွါတဂၤဒုးမ့ၢ်ကယဲၢ်ပှၤစိပှၤကမီၤယၤ, အဲၣ်ဒိးဟဲပြၢတၢ်တၢ်အံၤ လၢခံကတၢၢ်ဒီးအတၢ်ကဲဘၣ်အံၤကလီၤသးကုၢ်လၢသၢနီၤ, မ့ၢ်အတၢ်ဂံၢ်ဆူၣ်ဘါဆူၣ်ယၤ, မ့ၢ်အတၢ်အိၣ်ဒီးအတၢ်စိတၢ်ကမီၤယၤ, တၢ်ကူၣ်ဘၣ်ကူၣ်သ့ယၤမး. ဖဲန့ၣ်ဝံၤဒီးကစီၤပၤဖိခွါန့ၣ်, နီၢ်ပၤမုၣ်ဖိနီၢ်ဘီဝါန့ၣ် အဝဲဆိကမိၣ်ဒၣ်လၢအသးကံၢ်ပူၤဃဲနီၤ, နာ်က့အဝဲတပာ်နီတမံၤဘၣ်. ဖဲန့ၣ်ဝံၤဒီးကဲ, ကစီၤပၤတဲဒၣ် ကဲ ကစီၤပၤဖိခွါ ကဲ နၤဒုးနကတဲာ်ကတီၤနသးလံဧါနီၤ, ခဲဒ်သိးဖိမုၣ်ကမၢနၤဒ်သိး နကဘၣ်မၤလၢပှဲၤန့ၢ်အီၤလီၤ. ဖဲဝံၤနီၢ်ဘီဝါ နီၢ်ပၤမုၣ်ဖိနီၢ်ဘီဝါန့ၣ် အဝဲတဲန့ၢ်ဝဲဒၣ် ကစီၤပၤဖိခွါစကူးန့ၣ် ကဲနီၤ, ခဲမုၢ်ဆ့ၣ်တဂီၤန့ၣ်နီၤ, ခဲဒုးတၢ်ဆၢကတီၢ်အိၣ်ဒီနံၤလီၤ. အဃိန့ၣ် တၢ်ဟ့ၣ်နၤတၢ်ဆၢကတီၢ်တနံၤနီၤ, ခဲမုၢ်ဆ့ၣ်တဂီၤန့ၣ် လၢဂီၤခီန့ၣ် နကဘၣ်ဟဲကၠီၤန့ၢ်သးကသ့ၣ်လါနီၤ, ကသ့ၣ်တဒုန့ၣ်ဒုးအမိၢ်နီၤ, ဘၣ်ဆၣ်နာ်က့ဒုးအလါဒီဒုလီၤ. ဒီးတကးဒံးဘၣ်န့ၣ် နကဘၣ်ဟဲကၠီၤန့ၢ်ဝဲဒၣ်သးဒီဖးထီတဘ့ၣ်, ဒီဖးထီတဘ့ၣ်န့ၣ်နီၤ, အကဲဝဲဒၣ်ထူဒီဘ့ၣ်လီၤ. ဒီးတကးဒံးဘၣ်န့ၣ် လံၣ်ဆီၣ်မး လံၣ်ဒ်သိးလၢပှၤမီဝဲဒၣ် အဘ့ၣ်အိၣ်လွံၢ်ဘ့ၣ်ဝံၤဒီး ကသ့ၣ်တွံၢ်ဝဲဒၣ်ခံဒုန့ၣ်နီၤ, အကဘၣ်မ့ၢ်ဝဲဒၣ်ထူလဲၤလဲၤလီၤလံၣ်တခိၣ်မး, ဖဲဝံၤကဘၣ်မ့ၢ်ဝဲဒၣ်ထူဒီတခိၣ်လီၤ. နမၤလၢပှဲၤန့ၢ်သးမ့ၢ်န့ၢ်န့ၣ်နီၤ, ဒီးတကးဒံးဘၣ်န့ၣ် ပှၤကသံကွၢ်အီၤန့ၣ်သၢဘျီမး, နီၢ်ပၤမုၣ်ဖိကဃ့အီၤတၢ်န့ၣ်သၢဘျီ, အဝဲမၤဝဲမ့ၢ်လၢပှဲၤသၢဘျီလၢာ်န့ၣ် 3 နံၤမး, 3 နံၤလၢာ်န့ၣ်နီၤ, အဝဲကစီၤပၤန့ၣ် အၢၣ်လီၤလၢကဒိးတ့ဒိးဖျီဒီးအဖိမုၣ်လီၤနီၤ. ပှၤဖဲန့ၣ်ဝံၤဒီး မ့မ့ၢ်လၢကစီၤပၤဖိခွါစကူးန့ၣ် တဲဒၣ်ကဲ တဘၣ်ကိၢ်တဂ့ၤ နီၢ်ပၤမုၣ်ဖိ ခဲအံၤကန့ၣ် သးကဟဲကၠီၤန့ၢ်နၤ တၢ်တဘျီဃီလီၤမး, သးကဟဲကၠီၤန့ၢ်နၤတၢ်ဒ်သိးနလိၣ်ဘၣ်အသိးလီၤ. ဖဲန့ၣ်ဝံၤဒီး ကစီၤပၤပျဲၢ်အဘီၣ်သ့ၣ်တဖၣ်န့ၣ် ကစီၤပၤန့ၣ် မၢလီၤဝဲဒၣ်ပျဲၢ်အဘီၣ်န့ၣ်, ကဲ ဖိမုၣ် မ့မ့ၢ်နၤဒုးနက့ၤဃီၤလၢနခါပူၤန့ၣ် နက့ၤသ့လံ. အဃိန့ၣ် ကဲ ပျဲၢ်သ့ၣ်ဘီၣ်သ့ၣ် လဲၤဆှၢဝဲဒၣ်ပှၤတဂၤအံၤလၢပှၤတမှံၤအဒၢးန့ၣ်. ဖဲန့ၣ်ဝံၤဒီး ပှၤလဲၤဆှၢဝဲဒၣ်ကစီၤပၤဖိခွါလၢပှၤတမှံၤအဒၢးဝံၤ ကစီၤပၤဖိခွါန့ၣ် လဲၤအိၣ်ဝဲဒၣ်လၢပှၤတမှံၤအဟံၣ်ယါနီၤ တၢ်တဲဒၣ်. ကစီၤပၤဖိခွါန့ၣ် လဲၤအိၣ်ဝဲဒၣ်လၢပှၤတမှံၤအဟံၣ်ဝံၤန့ၣ်နီၤ တၢ်တဲကဒီးဝဲဒၣ် ကစီၤပၤဖိခွါန့ၣ် အဝဲဒၣ်အဲၣ်ဒိး try စၢ်ကွၢ်မး မ့ၢ်သပၢၤတဖျၢၣ်အံၤဒ်အသူအပူၤဝဲယါနီၤ. ဖဲအံၤကစီၤပၤဖိခွါန့ၣ် တဲဝဲဒၣ်ကဲနီၤ သပၢၤဖိနီၤ ခဲဒုးသးလိၣ်ဘၣ်နတၢ်မၤစၢၤလီၤနီၤ. ခဲဒုးသးလိၣ်ဘၣ်လၢ ဒ်သိးနကဟဲလီၣ်ဖျါထီၣ်ဝဲဒၣ်သးလၢ ဒ်သိးလံၣ် ဒ်သိးလၢနီၢ်ပၤမုၣ်ဖိဃ့ဝဲဒၣ်န့ၣ် လံၣ်န့ၣ်အိၣ်ဒ်သိးအမၤသး ကဲဝဲဒၣ်ထူဒီတခိၣ်လီၤ. ဖဲဝံၤဒီးလၢ ကစီၤပၤဖိခွါ စကူးန့ၣ် တဲဒၣ်ယဲန့ၣ်ဘၣ်ဒီး အဝဲကွံာ်လီၤဝဲဒၣ်သပၢၤန့ၣ်နီၤ ဟဲဖျါထီၣ်မးလၢလံၣ်တခိၣ်နီၤ. လံၣ်တခိၣ်န့ၣ် ကဲမးထဲတၢ်ထူတၢ်တီၤ ကဲဝဲဒၣ်ထဲထူလဲၤလဲၤလီၤ. ပှၤဖဲန့ၣ်ဝံၤ ကစီၤပၤဖိခွါန့ၣ် နံၤထီၣ်မးမိၢ်လံ မိၢ်လံဝံၤဒီး ကစီၤပၤဖိခွါန့ၣ် ဃ့ကဒီးဝဲဒၣ် ကဲနီၤ သပၢၤဖိနီၤ ခဲသးလိၣ်ဘၣ်ကဒီးနတၢ်သီတမံၤလီၤနီၤ. သးလိၣ်ဘၣ်ဒၣ်လၢနကဟ့ၣ်ဝဲဒၣ်သးဒီဖးထီလၢကဲဝဲဒၣ်ဒီထူဒီတဘ့ၣ်န့ၣ်. ဖဲဝံၤဒုးလၢတၢ်တတူၢ်ကလာ်န့ၣ် ဒီထူဟဲဖျါထီၣ်လီၤဒီး ဒီထူဟဲဖျါထီၣ်ဝံၤဒီး ကစီၤပၤဖိခွါဒုးနံၤမၤမိၢ်လံ မိၢ်လံ မ့မ့ၢ်လၢကသ့ၣ်အီၤဒုး ကစီၤပၤဖိခွါဒွးဒၣ်လၢ ကမၤဒၣ်လၢခဲမုၢ်ဆ့ၣ်မး. ဖဲန့ၣ်ဝံၤဒီး ဟါလီၤခီဝံၤဒီး ကစီၤပၤဖိခွါဒုးမံမုာ်မုာ်လီၤ တၢ်တဲဒၣ် မံမုာ်မုာ်လီၤဒီး နီၢ်ပၤမုၣ်ဖိနီၢ်ဘီဝါသ့ၣ်န့ၣ် အပျဲၢ်အဘီၣ်တဟဲကွၢ်ကၠူၣ်ဝဲဒၣ်ကစီၤပၤဖိခွါစကူဒီဂၤယံၣ်ဘၣ်. အဃိန့ၣ် ကစီၤပၤဖိခွါတၢ်တနၤန့ၣ် ကစီၤပၤဖိခွါန့ၣ် မံဝဲဒၣ်မုာ်မုာ်လီၤ တၢ်တဲဒၣ် မံဝဲဒၣ်မုာ်မုာ်ခုၣ်ခုၣ်လီၤ တၢ်ကီတၢ်ခဲတမၤဝဲဒၣ်အီၤနီတမံၤဘၣ်. တုၤလၢမုၢ်ဝါထီၣ်ဘၣ်ဖဲ မုၢ်ဝါထီၣ်ဝံၤန့ၣ်နီၤ ကစီၤပၤဖိခွါစကူန့ၣ် အဝဲဂဲၤဆၢထၢၣ်ဝံၤတဲဒၣ် ကဲနီၤ တပၢၤဖိနီၤ သးလိၣ်ဘၣ်ကဒီးဝဲဒၣ်ကသ့ၣ်တဒုနီၤ အမၤသးအလါဒီတဒုလီၤ အကဲဒၣ်ကသ့ၣ်မိၢ်မး. ဖဲန့ၣ်ဝံၤတုၤလၢတၢ်တတူၢ်ကလာ်န့ၣ် ကသ့ၣ်န့ၣ်ဟဲဖျါထီၣ်နီၤ ဖဲန့ၣ်ဝံၤန့ၣ်နီၤ တုၤလၢမုၢ်ဝါထီၣ်တၢ်ဆၢကတီၢ်ဘၣ်လံ ဖဲန့ၣ်ဝံၤဒီး ကစီၤပၤဖိခွါစကူန့ၣ် အဝဲဒၣ်လဲၤဝဲဒၣ်လံနီၤ. အဝဲဒၣ်လဲၤလဲၤလဲၤ မ့မ့ၢ်လၢကစီၤပၤဒီးကစီၤပၤဖိမုၣ်နီၢ်ဘီဝါန့ၣ် အိၣ်ခိးလံနီၤ. အိၣ်ခိးဘၣ်ဒီး ဝ့ၢ် တုၤလၢကစီၤပၤဖိခွါစကူန့ၣ် ဟဲကၠီၤဝဲဒၣ်တၢ်ဒ်သိးဒီးနီၢ်ပၤမုၣ်ဖိနီၢ်ဘီဝါလိၣ်ဘၣ်ဝဲအသိးန့ၣ်နီၤ. နီၢ်ပၤမုၣ်ဖိနီၢ်ဘီဝါဒီးကၠီၣ်ထံမးယါသးကဲတဲဒၣ် တၢ်ပိာ်ခွါတဂၤဒီး မ့ၢ်အတၢ်အိၣ်ဒီးအတၢ်စိတၢ်ကမီၤ အတၢ်ကူၣ်ဘၣ်ကူၣ်သ့ဧါ, မ့တမ့ၢ်တၢ်ပိာ်ခွါဒီးတၢ်ဂ့ၤတၢ်ဝါဒီးကဘၣ်အိၣ်ဒီးတမံၤမံၤနီၤ. မ့တမ့ၢ် တၢ်ဂ့ၤတၢ်ဝါမ့ၢ်တအိၣ်ဒီးနီတမံၤဒီး တၢ်ပိာ်ခွါတဂၤဒီးတမ့ၢ်လၢအတၢ်မၤန့ၢ်ဝဲဒၣ် မၤလၢပှဲၤန့ၢ်ဝဲဒၣ်သးတၢ်လိၣ်ဘၣ်တန့ၢ်ဘၣ်. ဖဲန့ၣ်ဝံၤဒီး ကစီၤပၤဖိမုၣ်နီၢ်ဘီဝါဒီးဆိကမိၣ်ဝဲဒၣ်ဃဲးဃဲးလီၤ. ဖဲန့ၣ်ဝံၤဒီး ကစီၤပၤဖိမုၣ်နီၢ်ဘီဝါဒီး ဒွးကကူၣ်ထီၣ်ဒၣ်လီၤ တဘျီညါဒီး သးကဘၣ်မၢဝဲဒၣ်သးပျဲၢ်န့ၣ် လဲၤကွၢ်ဟုၣ်ဝဲဒၣ်ပှၤတဂၤအံၤအခီၣ်ခါနီၤ. မ့ၢ်ပှၤတဂၤအံၤ မ့ၢ်အတၢ်သ့တၢ်ဘၣ်အတၢ်ဂ့ၤတၢ်ဝါလီၤတိၢ်လီၤဆီအိၣ်တမံၤမံၤယါမး. ဖဲန့ၣ်ဝံၤဒီး နီၢ်ပၤမုၣ်ဖိန့ၣ် ထံၣ်ဝဲဒၣ်ပှၤတဂၤဒီးကနးလီၤ. ဖဲန့ၣ်ဝံၤအဝဲတဲန့ၢ်ဝဲဒၣ်ကဲနီၤ ကစီၤပၤဖိခွါ, တၢ်တနံၤညါဒီး နက့ၤမံအိၣ်ဘှံးအိၣ်သါန့ၣ်နီၤ, တုၤလၢခဲမုၢ်ဆ့ၣ်မး သးကမၢကဒီး သးကဃ့ကဒီးတၢ်အသီတခါအဃိန့ၣ်နီၤ, နကဘၣ်မၤလၢပှဲၤန့ၢ်သးလီၤနီၤ. ဖဲဝံၤကစီၤပၤဖိခွါန့ၣ် ဟဲက့ၤနီၤ, ဟဲက့ၤဝံၤဒီး နီၢ်ပၤမုၣ်ဖိနီၢ်ဘီဝါပျဲၢ်အဘီၣ်သ့ၣ်တဖၣ်န့ၣ်နီၤ ဟဲကၠီၤဒုးအီၣ်တၢ်အီၣ်တၢ်အီဘၣ်ဒီးလၢအကျါန့ၣ် နီၢ်ပၤမုၣ်ဖိနီၢ်ဘီဝါန့ၣ် အဝဲကိးထီၣ်ဝဲဒၣ်အပျဲၢ်ခိၣ်ဆၢၣ်တဂၤနီၤ, တၢ်တဲဒၣ် အဝဲကိးထီၣ်ဝဲဒၣ်အပျဲၢ်ခိၣ်ဆၢၣ်လၢအနာ်န့ၢ်ဝဲသ့တဂၤန့ၣ်, ဖဲဝံၤအဝဲကိးထီၣ်ဝဲဒၣ်ဘၣ်ဒီး အပျဲၢ်ခိၣ်ဆၢၣ်န့ၣ် ဟဲဝဲဒၣ်လၢအအိၣ်န့ၣ် တၢ်တဲဝဲဒၣ် အပျဲၢ်ခိၣ်ဆၢၣ်န့ၣ် ဟဲလၢအအိၣ်ဘၣ်ဒီး အပျဲၢ်ခိၣ်ဆၢၣ်န့ၣ် ကဒီး နီၢ်ပၤမုၣ်ဖိ နကိးသးဘၣ်မံၤမံၤဧါ. ဖဲဝံၤနီၢ်ပၤမုၣ်ဖိနီၢ်ဘီဝါန့ၣ် တဲန့ၢ်ဝဲဒၣ်အပျဲၢ်ခိၣ်ဆၢၣ်တဂၤန့ၣ် တဲဒၣ် ကဲနီၤ, အဃိန့ၣ်ဒုး သးကိးနၤတဘျီညါဒုး သးလိၣ်ဘၣ်နတၢ်မၤစၢၤနၤ. အဃိန့ၣ် နလဲၤကွၢ်ကၠူၣ်ဝဲဒၣ်ကစီၤပၤဖိခွါစကူဝဲအခီၣ်ခါန့ၣ် သးတူၢ်ဘၣ်လီၤလၢပှၤတဂၤဒုး အတၢ်ဂ့ၤတၢ်ဝါဒုးကဘၣ်အိၣ်တမံၤမံၤနၤ. တၢ်ဂ့ၤတၢ်ဝါတၢ်သ့တၢ်ဘၣ်ဒုးကဘၣ်အိၣ်တမံၤမံၤအဃိန့ၣ် နလဲၤကွၢ်ဟုၣ်ပှၤနီၤ, မ့ၢ်အတၢ်ဂ့ၤတၢ်ဝါကဲမတၤလဲၣ်နီၤ. ဖဲဝံၤဒုးပှၢ်နီၤ, နီၢ်ဘီဝါပျဲၢ်ခိၣ်ဆၢၣ်ဂၤန့ၣ်ဒုး ဒ်သိးနီၢ်ပၤမုၣ်ဖိမၢအီၤအသိးန့ၣ် အဝဲလဲၤကွၢ်ဟုၣ်ဝဲဒၣ်လီၤ တၢ်တဲဒၣ်. အဝဲဒၣ်လဲၤလဲၤလဲၤကွၢ်ကၠူၣ်ဝဲဒၣ်လၢကစီၤပၤဖိခွါစကူအလီၢ်မံန့ၣ် အဝဲမၤဟူဝဲဒၣ်တၢ်ပူတပူ အဝဲကွၢ်ကၠူၣ်ဝဲဒၣ်န့ၣ် မ့မ့ၢ်လၢကစီၤပၤဖိခွါဒုးကျၢၤနီတမံၤဘၣ်. ဒီးတၢ်တဲဒၣ်ဘၣ်ဆ့ၣ်ဘၣ်တီၤဒီးယံၤနီၤ, ဖဲန့ၣ်ကစီၤပၤဖိခွါတဂၤန့ၣ် လၢမုၢ်ထူၣ်ခါဝါအဝဲလီၤဘဲမး, အဝဲလီၤဘဲဘၣ်ဒီးပှၢ်နီၤ, အဝဲအီၣ်ဝဲဒၣ်ကစီၤပၤတၢ်အီၣ်တၢ်အီသ့ၣ်တဖၣ်န့ၣ် အီၣ်ဝဲယိလံမး. ဖဲဝံၤအဝဲထုးထီၣ်ဝဲဒၣ်တပၢၤတဖျၢၣ်, ဖဲအဝဲထုးထီၣ်ဝဲဒၣ်တပၢၤတဖျၢၣ်န့ၣ်အခါန့ၣ်နီၤ, ဘၣ်ကဒီးလၢနီၢ်ပၤမုၣ်ဖိနီၢ်ဘီဝါအပျဲၢ်ခိၣ်ဆၢၣ်န့ၣ် လဲၤကွၢ်ကၠူၣ်အီၤဆၢကတီၢ်န့ၣ်, ဖဲဝံၤအဝဲယၢၤထီၣ်ဝဲဒၣ်တပၢၤတဖျၢၣ်န့ၣ် တဲဒၣ် ကဲသပၢၤဖိနီၤ, ခဲဒုး ဟ့ၣ်ဒုးအီၣ်သးတၢ်အီၣ်လၢသးတအီၣ်ဘၣ်နီတဘျီဘၣ်န့ၣ်, ဖဲဝံၤအဝဲကွံာ်လီၤဝဲဒၣ်တပၢၤတဖျၢၣ်န့ၣ်ဝံၤဒီးပှၢ်နီၤ, ဟဲဖျါထီၣ်ထဲတၢ်အီၣ်တၢ်အီလဲၤလဲၤဝံၤဒီးပှၢ်နီၤ. ဖဲဝံၤကစီၤပၤဖိခွါန့ၣ်အီၤနီၤ, မ့မ့ၢ်လၢနီၢ်ပၤမုၣ်ဖိအပျဲၢ်ခိၣ်ဆၢၣ် နီၢ်ဘီဝါအပျဲၢ်ခိၣ်ဆၢၣ်န့ၣ်ဒုးသ့ၣ်ညါဒၣ်လံ ပှၤဂၤဒုးတၢ်ဂ့ၤတၢ်ဝါတအိၣ်ဒီးနီတမံၤနီၤ, ခီဖျိလၢတပၢၤတဖျၢၣ်အံၤ အဝဲမၢယၢၤထီၣ်တၢ်တမံၤမံၤန့ၣ်နီၤ, အတၢ်ဟ့ၣ်အီၤခဲလၢာ်လီၤ. ဖဲန့ၣ်ဝံၤဒီးကစီၤပၤအပျဲၢ်ခိၣ်ဆၢၣ် နီၢ်ဘီဝါအပျဲၢ်ခိၣ်ဆၢၣ်န့ၣ် ဟဲက့ၤလံနီၤ. ဟဲက့ၤ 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 ဟဲက့ၤဝံၤ မ့မ့ၢ်လၢနီၢ်ပၤမုၣ်ဖိနီၢ်ဘီဝါဒုးအိၣ်ခိးလံနီၤ. နီၢ်ပၤမုၣ်ဖိနီၢ်ဘီဝါအိၣ်ခိးဝံၤန့ၣ်နီၤ, နီၢ်ပၤမုၣ်ဖိနီၢ်ဘီဝါန့ၣ် တဲဘၣ်ဒၣ်အပျဲၢ်န့ၣ် ကဲနီၤ, နထံၣ်တၢ်လီၤတိၢ်လီၤဆီတမံၤမံၤဧါနီၤ. ဖဲဝံၤဒီးအပျဲၢ်ခိၣ်ဆၢၣ်န့ၣ်တဲဒၣ် နီၢ်ပၤမုၣ်ဖိ ပှၤတဂၤအံၤဒုး သးဆိကမိၣ်မး အတၢ်အိၣ်ဝဲဒၣ်ဒီးအသပၢၤတဖျၢၣ်, အသပၢၤတဖျၢၣ်န့ၣ် ကဲဝဲဒၣ်သပၢၤသူသပၢၤပိ, ဒီးအဝဲမ့ၢ်လိၣ်ဘၣ်တၢ်တမံၤမံၤန့ၣ်နီၤ, အတၢ်ဟဲဖျါထီၣ်လၢအမဲာ်ညါတဘျီဃီလီၤ. အဃိန့ၣ် အသပၢၤတဖျၢၣ်န့ၣ်ဒုး ကဲဝဲဒၣ်သပၢၤသူသပၢၤပိအဃိန့ၣ်နီၤ, အတၢ်မၤလၢပှဲၤန့ၢ်နတၢ်လိၣ်ဘၣ်န့ၢ်ဝဲယၤ. ကဲ နီၢ်ပၤမုၣ်ဖိတဲဒၣ်ပှၤတဂၤအံၤဒုး မ့မ့ၢ်ယၤန့ၣ်ဒုးနီၤ ဖဲပှၤတဂၤအံၤ သးခဲဂီၤကၢၤန့ၣ်နီၤ, ဖဲနီၢ်ပၤမုၣ်ဖိန့ၣ်တဲဒၣ်မး, ကဲ ခဲဂီၤကၢၤန့ၣ်နီၤ, သးကမၢဝဲပှၤတဂၤအံၤ အတၢ်ဟဲကၠီၤကဒီးန့ၢ်သးဝဲဒၣ်, သးကမၢဝဲဒၣ် အတၢ်ဟဲကၠီၤကဒီးန့ၢ်သးတၢ်အသီတမံၤလီၤ. အဃိန့ၣ် ဖဲပှၤတဂၤအံၤဟဲလၢသးအိၣ်အဆၢကတီၢ်န့ၣ်နီၤ, နလဲၤလၢအဒၢးခါပူၤဝဲန့ၣ်နီၤ, နလဲၤအီၣ်ဟုၣ်န့ၢ်က့ၤဝဲဒၣ်သပၢၤသူပိတဖျၢၣ်န့ၣ်နီၤ, ဝံၤဝဲန့ၣ်နီၤ နဟဲက့ၤကၠီၤလၢသးအိၣ်လၢသးတဲအါဒီးမ့ၢ်ဝံၤန့ၣ်. ဖဲအနီၢ်ပၤမုၣ်ဖိနီၢ်ဘီဝါန့ၣ် အဝဲတဲပာ်န့ၢ်ဝဲဒၣ်အပျဲၢ်ခိၣ်ဆ့ၣ်ယါန့ၣ်ဃဲနီၤ. မ့မ့ၢ်လၢကစီၤပၤဖိခွါစကူဒုကျၢၤနီၤမ့ၢ်ဧါ, ကစီၤပၤဖိခွါစကူန့ၣ် အဝဲဒၣ်ပမ့ၢ်တဲတၢ်ကတိၤလၢာ်န့ၣ်နီၤ, အဝဲဒၣ်န့ၣ်မံနီၤ ဟါလီၤခီဝါမံမံမံတုၤလၢမုၢ်ဝါထီၣ်ဝီဒုးပှၢ်နီၤ, ဆၢကတီၢ်ဘၣ်လၢကဘၣ်လဲၤလၢနီၢ်ပၤမုၣ်ဖိနီၢ်ဘီဝါအအိၣ်ကဒီးလီၤနီၤ. မ့ၢ်တၢ်တဘျီညါနီၢ်ပၤမုၣ်ဖိနီၢ်ဘီဝါကဃ့အီၤတၢ်မနုၤလဲၣ်နီၤ. ဒီးတၢ်တဲဒၣ်ဖဲအဝဲလဲၤခါန့ၣ် အဝဲတပာ်သူၣ်ပာ်သးကဒီးယံၢ်ဘၣ်, အဝဲပာ်တ့ၢ်ကဒီးဝဲဒၣ်အသပၢၤဟီၣ်ခိၣ်လၢအအိၣ်ဒီးအသူအပူၤတဖျၢၣ်န့ၣ်, အဝဲပာ်တ့ၢ်ကဒီးဝဲဒၣ်လၢအလီၢ်မံအီၤပုၢ်နွဲဒၣ်လၢအထၢၣ်ပူၤန့ၣ်. ဒီးဖဲအဝဲလဲၤအဆၢကတီၢ်န့ၣ်နီၤ နီၢ်ပၤမုၣ်ဖိနီၢ်ဘီဝါအပျဲၢ်ခိၣ်ဆၢၣ်န့ၣ်ဒုးလဲၤအီၣ်ဟုၣ်န့ၢ်ဝဲဒၣ် အသပၢၤတဖျၢၣ်န့ၣ်လံနီၤ. မ့မ့ၢ်လၢကစီၤပၤဖိခွါစကူဒုကျၢၤနီၤမ့ၢ်ဧါ. ဖဲမီန့ၣ်နီၤ ကစီၤပၤဖိခွါစကူန့ၣ် အဝဲဒၣ်လဲၤတုၤဝဲဒၣ်လၢကစီၤပၤဒီးနီၢ်ပၤမုၣ်ဖိနီၢ်ဘီဝါအမဲာ်ညါဝဲန့ၣ်နီၤ, အဝဲတဲဒၣ် ဘၣ်နီၢ်ပၤမုၣ်ဖိနီၢ်ဘီဝါတဲအီၤကဲနီၤ ခဲဒုးသးကဃ့ကဒီးနၤတၢ်အသီတဘျီလီၤနီၤ, ခံဘျီတဘျီ, မ့ၢ်ပှဲၤသၢဘျီတဘျီဒီး သးမ့ၢ်ဘၣ်ဖျီသးသးဒီးနၤဒီးသးကဘၣ်ဖျီလီၤနီၤ. ဖဲမီန့ၣ်နီၤ ကစီၤပၤဖိတဲဒၣ်ကဲနီၢ်ပၤမုၣ်ဖိဃ့စၢ်ဃီနီၤ. ဖဲန့ၣ်ဝံၤဒီးနီၢ်ပၤမုၣ်ဖိနီၢ်ဘီဝါန့ၣ်တဲအီၤကဲ မ့မ့ၢ်အန့ၣ်နီၤ, ခဲမုၢ်ဆ့ၣ်တဂီၤန့ၣ်နီၤ နကဘၣ်ဟဲကၠီၤန့ၢ်ဝဲဒၣ်သးလၢဒ်သိး မ့ၢ်တဲတၢ်ကတိၤလၢမး နကဘၣ်ဟဲကၠီၤန့ၢ်ဝဲဒၣ်သးလၢဒ်သိး ချံထူတဘ့ၣ်နီၤ, ချံတဘ့ၣ်န့ၣ်ဒုးကဘၣ်မ့ၢ်ဝဲဒၣ်ထူလဲလဲလီၤ. အဃိန့ၣ် နကဘၣ်ဟဲကၠီၤန့ၢ်ဝဲဒၣ်သးတုၤလၢအတုၤလီၤ. ဒီးတကးဒံးဘၣ်န့ၣ် ဖီတၢ်ဆူၣ်တဖီ, ဖီတဖီန့ၣ် ကဘၣ်မ့ၢ်ဝဲဒၣ်ထူဒီတဖီလီၤ. အဝဲတဲန့ၢ်ဝဲဒၣ် ကစီၤပၤဖိခွါစကူယါန့ၣ်ဝဲ ကစီၤပၤဖိတဲဒၣ်တၢ်ဂ့ၢ်ကီတအိၣ်ဘၣ်နီၤ, တၢ်ဃုနၤ ခဲအံၤကန့ၣ် သးကဟဲကၠီၤန့ၢ်နၤလီၤနီၤ. ဖဲဝဲနီၢ်ပၤမုၣ်ဖိဒုးဆိကမိၣ်ဝဲဒၣ်လၢအသးပူၤဃဲဃဲ, တဘျီညါအံၤဒုး နကဘၣ်ကဲသးကုၢ်ဒုးသးသ့ၣ်ညါလီၤနီၤ, နသပၢၤလၢအသူအပူၤတဖျၢၣ်န့ၣ်ဒုး သးမၢသးပျဲလဲၤအီၣ်ဟုၣ်လံနီၤ. နီၢ်ပၤမုၣ်ဖိနီၢ်ဘီဝါန့ၣ် နံၤထီၣ်မးလၢအသးပူၤဃဲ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 , ပှၤတဂၤဒုးကဘၣ်ကဲဝဲဒၣ်သးကုၢ်ဒုးအစၢဖျါလံနီၤ. မ့မ့ၢ်လၢဖိၣ်ဃဲဒုးသ့ၣ်ညါနီတမံၤဘၣ်, မ့မ့ၢ်လၢဖိၣ်ဃဲဝဲလဲၣ်, မ့မ့ၢ်လၢကစီၤပၤဖိခွါဒုးသ့ၣ်ညါနီတမံၤဘၣ်. ကစီၤပၤဖိခွါန့ၣ် အဝဲဟဲက့ၤ, ကစီၤပၤဖိခွါဟဲက့ၤ ဟဲက့ၤ ဖဲကစီၤပၤဖိခွါဟဲက့ၤအဆၢကတီၢ်ဒီး နီၢ်ပၤမုၣ်ဖိနီၢ်ဘီဝါန့ၣ် က့ၤဝဲဒၣ်လၢအလီၢ်န့ၣ်, က့ၤဝဲဒၣ်လၢအလီၢ်ဝံၤဒီး အပျဲၢ်ခိၣ်ဆၢၣ်န့ၣ်ဟဲဘၣ်ဒီး အပျဲၢ်ခိၣ်ဆၢၣ်န့ၣ် ဟဲဟ့ၣ်လီၤလၢသပၢၤသူသပၢၤပူၤဖျၢၣ်န့ၣ်, ဝံၤနီၢ်ပၤမုၣ်ဖိနီၢ်ဘီဝါန့ၣ် ပာ်ခူသူၣ်ဝဲဒၣ်ဃဲ တၢ်တဲဝဲဒၣ် နီၢ်ပၤမုၣ်ဖိနီၢ်ဘီဝါန့ၣ် ပာ်ခူသူၣ်ဝဲဒၣ်ဃဲ. ဖဲန့ၣ်ဝံၤဘၣ်န့ၣ်နီၤ မ့မ့ၢ်လၢကစီၤပၤဖိခွါစကူန့ၣ် အဝဲက့ၤနီၤ, က့ၤဝဲဒၣ်န့ၣ်လီၤဝဲလၢတၢ်ကိၢ်တၢ်ဂီၤတအိၣ်ဘၣ်, ပမ့ၢ်ဘၣ်တဲတၢ်ကတိၤလၢန့ၣ်, တၢ်ကိၢ်တၢ်ဂီၤတအိၣ်ဘၣ်, ဒီးက့ၤဝဲဒၣ်န့ၣ် သူၣ်ဖှံသးညီလီၤနီၤ တၢ်တဲဒၣ်. အဝဲက့ၤသူၣ်ဖှံသးညီ သူၣ်ခုသးခုလီၤ ဒ်သိးလၢပှၤသူၣ်တကိၢ်သးတကိၢ်န့ၣ်, အဝဲက့ၤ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 တုၤဝဲဆၢကတီၢ်ဘၣ်လၢမုၢ်ထူၣ်ခါ အဝဲကဘၣ်အီၣ်တၢ်ဝံၤဒုးပှ့ၤနီၤ, အဝဲဘုးလီၤကွၢ်ဝဲဒၣ်အထၢၣ်ပူၤန့ၣ်, အဝဲဘုးလီၤမ့ၢ်ဘုးလီၤ ဘုးလီၤမ့ၢ်ဘုးလီၤ ဘုးလီၤဘုးလီၤဘုးလီၤဘၣ်ဒုးပှၤနီၤ, မ့ၢ်ဘၣ်တဲတၢ်ကတိၤလၢန့ၣ် အဝဲတထံၣ်လၢအသပၢၤသူပူၤတဖျၢၣ်န့ၣ်မး, ပှၤဖဲန့ၣ်ဝံၤဒီး ကစီၤပၤဖိခွါန့ၣ် သူၣ်ကိၢ်သးဂီၤမၤတသ့မၤတဘၣ်လၢၤဘၣ်နီၤ, သူၣ်ကိၢ်သးဂီၤတဲဒၣ်အံၤ တဘျီညါဒုးသးကမၣ်လံဧါလၢ သးသပၢၤသူပူၤတအိၣ်လၢၤဘၣ်ဘၣ်ဒီး သးမၤလၢပှဲၤန့ၢ်ဝဲဒၣ်နီၢ်ပၤမုၣ်ဖိအတၢ်ဃ့ဒုးတန့ၢ်လၢၤဘၣ်နီၤ. ပှၤဖဲန့ၣ်ဝံၤဟါလီၤခီဘၣ်န့ၣ် ကစီၤပၤဖိခွါစကူဒုး မံတန့ၢ်ဂဲၤတန့ၢ် သူၣ်ဘၣ်ဖှီၣ်သးဘၣ်ဖှီၣ်ဒီးဟီၣ်ဒီးယၢၤလီၤနီၤ, မ့ၢ်ဘၣ်တဲတၢ်ကတိၤလၢ အဝဲဃုက့ၤဝဲဒၣ်အသပၢၤသူပူၤဖျၢၣ်နီၤ, ဃုမ့ၢ်ဃု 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 ဃုမ့ၢ်ဃုလီၤနီၤ, ဃုသ့ၣ်န့ၣ် ဃုဝဲတဘၣ်ဘၣ်နီၤ တၢ်တဲဒၣ်, ဃုမ့ၢ်ဃု ဃုမ့ၢ်ဃု ဃုဝဲတဘၣ်ဘၣ်ဘၣ်ဒီး ပှၤတၢ်အံၤဒုးမၤကဒီးဒ်လဲၣ်နီၤ. ပှၤဖဲန့ၣ်ဝံၤဒီး မၤတဘၣ်ဘၣ် မၤတဘၣ်နီတမံၤလၢၤဘၣ် တုၤလၢ မုၢ်ဝါထီၣ်ဝံၤတၢ်ဆၢကတီၢ်ဘၣ်လံနီၤ, ဖဲဝံၤနီၢ်ပၤမုၣ်ဖိနီၢ်ဘီဝါဒီးကစီၤပၤဒုးဟဲအိၣ်ခိးလံနီၤ, ဟဲအိၣ်ခိးဘၣ်န့ၣ်နီၤ တဘျီညါဒုး ကစီၤပၤဖိခွါစကူဒုးလဲၤန့ၣ်နီၤ, တၢ်တပာ်နီတမံၤလၢၤဘၣ် အဝဲလဲၤဝံၤန့ၣ် ကစီၤပၤကးအီၤ, ဒီးဖဲလဲၣ် နတဟဲကၠီၤန့ၢ်မၢသးဖိမုၣ်အတၢ်လိၣ်ဘၣ်မၢနီၤ. ဖဲန့ၣ်ဝံၤဒီး ကစီၤပၤဖိခွါန့ၣ် တဲထီၣ်ဝဲဒၣ်, ကဲနီၤ သးအိၣ်ဝဲဒၣ်ဒီးသးသပၢၤအသူပူၤတဖျၢၣ်နီၤ, လၢတၢ်သးသပၢၤသူပူၤတဖျၢၣ်န့ၣ် အဃိန့ၣ်နီၤ သးမၤလၢပှဲၤန့ၢ်ဝဲဒၣ် နီၢ်ပၤမုၣ်ဖိအတၢ်ဃ့န့ၣ်လီၤနီၤ, ခဲအံၤဒုးသးသပၢၤသူပူၤတဖျၢၣ်န့ၣ်နီၤ, သးတၢ်လီၤမၢ်လံနီၤ, ပှၤကဘၣ်လဲၤအီၣ်ဟုၣ်ဝဲဒၣ်သးတၢ်လီၤနီၤ, အဃိန့ၣ်နီၤ သုနပျဲၢ်နဘီၣ်ဒုး ကဘၣ်အီၣ်ဟုၣ်ဝဲဒၣ်သးသပၢၤသူပူၤတဂၤဂၤလီၤနီၤ. ပှ့ၤ ဖဲန့ၣ်ဝံၤကစီၤပၤဒုးမိၢ်မှံဒၣ်လံဒီး ဖဲန့ၣ်ဝံၤကစီၤပၤန့ၣ်တဲထီၣ်ဝဲဒၣ်, နကဲကစီၤပၤဖိခွါ နတဲဝဲဒၣ်လၢ မ့ၢ်ကဲကီးဒုး နထံၣ်ဝဲဒၣ်လၢသးခူသးဝ့ၢ်အံၤ အိၣ်ဝဲဒၣ်ဒီးတမျူးတမျးလၢဟးအီၣ်ဟုၣ်အီၣ်ဟုၣ်ဒၣ်မး, အဃိန့ၣ် နၤတဂၤန့ၣ် နကဘၣ်တၢ်စံၣ်ညီၣ်လီၤ, နကဘၣ်ကဲန့ၢ်ဝဲဒၣ်သးဖိမုၣ်အကုၢ်တကၠိတုၤလၢနခိၣ်ဃ့လီၤဘှဲၣ်တုၤလၢနသံတဘျီလီၤ. ပှ့ၤ ဖဲန့ၣ်ဝံၤဒီး ကစီၤပၤဟ့ၣ်ဝဲဒၣ်ကစီၤပၤဖိခွါစကူတၢ်စံၣ်ညီၣ်လံနီၤ. ပှၤဖဲန့ၣ်ဝံၤဒီး မ့မ့ၢ်လၢ နီၢ်ပၤမုၣ်ဖိနီၢ်ဘီဝါဒီး နံၤထီၣ်မးမိၢ်လံ မိၢ်လံ ပှၤတဂၤအံၤဒီး တၢ်ဂ့ၢ်ကဲအံၤလီၤမးနီၤ, အတၢ်မၤလၢပှဲၤန့ၢ်ဒၣ်သးတၢ်န့ၣ် ခဲဒုးနီၢ်ပၤမုၣ်ဖိနီၢ်ဘီဝါန့ၣ်ဒီး ပှၤသပၢၤထူ လၢပှၤသပၢၤတဖျၢၣ်ဃီလၢ အသူအပူၤဖျၢၣ်ဝံၤ နီၢ်ပၤမုၣ်ဖိနီၢ်ဘီဝါဒီး က့ၤဃီၤဝံၤဒီး နံၤမးမိၢ်လံ မိၢ်လံယါနီၤ. မ့မ့ၢ်လၢကစီၤပၤဖိခွါဒီး သ့ၣ်ညါဒၣ်လံ ပှၤဆၢဒီးကဘၣ်အီၣ်ဟုၣ်ဝဲဒၣ်သးသပၢၤသူပူၤလီၤ. ဒီးအဝဲတဲဝဲဒၣ်စီၤပၤဝံၤ စီၤပၤဟ့ၣ်အီၤတၢ်စံၣ်ညီၣ်နးန့ၢ်ဒံးအလီၢ်ဝံၤဒီး မၤတဘၣ်လၢၤဘၣ်. စးထီၣ်ဖဲန့ၣ်ဝံၤန့ၣ်နီၤ ပှၤကစီၤပၤဖိခွါစကူန့ၣ်နီၤ အဝဲကဟးဃုသ့ၣ်ညါတၢ်ဘၣ်ဆၣ်နာ်က့နီၤ အဝဲဟဲတုၤဖဲ ကစီၤပၤခူအဝ့ၢ်တဝ့ၢ်န့ၣ်ဝံၤဒီး အဝဲကဘၣ်ကဲက့ၤန့ၢ်ဝဲဒၣ်နီၢ်ပၤမုၣ်ဖိအကုၢ်လီၤနီၤ တၢ်တဲဒၣ်. စးထီၣ်ဖဲန့ၣ်ဝံၤဒီး ကစီၤပၤဖိခွါန့ၣ် ကဲက့ၤန့ၢ်ဝဲဒၣ်နီၢ်ပၤမုၣ်ဖိအကုၢ်န့ၣ်နီၤ. ပှၤနီၤ စးထီၣ်ဖဲန့ၣ်ဝံၤဒီး အကူအကၤလၢဒ်သိးကစီၤပၤအကူအကၤသ့ၣ်တဖၣ်န့ၣ်နီၤ အဝဲဘၣ်ဘ့ၣ်လီၤက့ၤဝဲခဲလၢာ်လီၤ. ကိးမုၢ်နံၤကိးမုၢ်နံၤန့ၣ် ကဘၣ်လဲၤယီၤန့ၢ်ဝဲဒၣ်နီၢ်ပၤမုၣ်ဖိအထံန့ၣ် ကဘၣ်လဲၤဘျၢၣ်န့ၢ်ဝဲဒၣ်နီၢ်ပၤမုၣ်ဖိအထံဒ်သိးလၢနီၢ်ပၤမုၣ်ဖိန့ၣ် ကအီၣ်လုၢ်ဘၣ်တၢ်န့ၣ်နီၤ. ပှၤဖဲန့ၣ်ဝံၤဒီး ပမ့ၢ်တဲလၢတၢ်ကတိၤလၢနီၤ ကစီၤပၤဖိခွါစကူန့ၣ် အဝဲဒၣ်မၤဝဲဒၣ်ယဲန့ၣ် တနံၤနံၤတသီသီ တနံၤနံၤတသီသီဘၣ်ဒီးပှၤနီၤ ဘၣ်တနံၤန့ၣ် အဝဲမၤတၢ်ဘၣ်ဒီး အဝဲတဲဒၣ်ကဲနီၤ သးသိၣ်ဖိၣ်ဃဲဧၢ, ခဲဒုးသးလီၤဘၣ်တၢ်နးတၢ်ဖှီၣ်လံ, အဃိန့ၣ် သးလိၣ်ဘၣ်နီၢ်ကီၢ်နတၢ်မၤစၢၤလီၤနီၤ. မ့ၢ်နအိၣ်က့ဖဲလဲၣ်နီၤ, သးလိၣ်ဘၣ်နတၢ်မၤစၢၤလီၤ. နာ်က့သးနာ်သပှၢ်တၢၢ်လၢမုၢ်တနံၤဒ်နကဟဲက့ၤမၤပူၤဖျဲးဝဲဒၣ်သးလၢ ကစီၤပၤတဂၤအံၤအတၢ် ဒ်သိးလၢအတၢ်မၢကုၢ်ဝဲဒၣ်သးအလီၢ်လီၤနီၤ. ခဲဒုး သးကဲဘၣ်ဝဲဒၣ်ကုၢ်လံနီၤ. အဃိန့ၣ် ပှၤသးတၢ်အိၣ်မူအံၤနးမးနီၤ. ဒီးတနံၤနံၤတဂီၤဂီၤ တနံၤနံၤတဂီၤဂီၤန့ၣ် ကစီၤပၤဖိခွါန့ၣ်နီၤ ဘၣ်ယီၤန့ၢ်ဝဲဒၣ် ပမ့ၢ်တဲတၢ်ကတိၤလၢမ့ၢ် ဘၣ်ယီၤန့ၢ်ဝဲဒၣ်ကစီၤပၤအထံကိးမုၢ်ဂီၤဒဲး နီၢ်ပၤမုၣ်အထံကိးမုၢ်ဂီၤဒဲးလီၤ. ဘၣ်ဒီးအဝဲနီၣ်ဘၣ်ဝဲဒၣ်သိၣ်ဖိၣ်ဃဲန့ၣ်နီၤ. ဘၣ်ဒီးပကတဲကဒီးလၢဖိၣ်ဃဲတကပၤနီၤ. မ့မ့ၢ်လၢဖိၣ်ဃဲန့ၣ် ဖဲအဝဲတဲဒၣ်ဒီးကစီၤပၤဖိခွါစၢဃူတဘျီအံၤဝံၤန့ၣ်နီၤ, ဖိၣ်ဃဲန့ၣ် ဒိးထီၣ်ကသံၣ်ဝံၤန့ၣ် လဲၤလီၤဝဲဒၣ်လၢမုၢ်နုာ်တကပၤန့ၣ် တၢ်တဲဒၣ်. ဖိၣ်ဃဲန့ၣ် မီထီၣ်တၢ်ကသံၣ်ဝံၤန့ၣ် ဖိၣ်ဃဲလဲၤလီၤနီၤ တၢ်တဲဒၣ်. ဖိၣ်ဃဲလဲၤမ့ၢ်လဲၤ လဲၤမ့ၢ်လဲၤနီၤ, ဖိၣ်ဃဲလဲၤ လဲၤ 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 လဲၤဝံၤဒီးပှၢ်နီၤ, ဖိၣ်ဃဲန့ၣ် လဲၤလီၤဝဲဒၣ်န့ၣ် တုၤဝဲဒၣ်လၢမုၢ်နုာ်တကပၤဝံၤဒီးပှၢ်နီၤ, အဝဲထံၣ်ဝဲဒၣ်ထံကမျၢၢ်ခံမျၢၢ်နီၤ. လၢထံကမျၢၢ်အဝဲတကမျၢၢ်အဖီခိၣ်န့ၣ် တၢ်တဲဒၣ်အိၣ်ဝဲဒၣ်ဒီးတၢ်အုးတဒုနီၤ. ဖဲဝံၤဒီးဖိၣ်ဃဲန့ၣ် အိၣ်ခူသူၣ်ဖဲန့ၣ်ဃဲ ဖဲဝံၤဖိၣ်ဃဲတဲဒၣ် ဒီးတၢ်အုးဖိတဒုဒီး အတၢ်လီၤအဲၣ်လီၤကွံရၤလဲၣ်နီၤ, အတၢ်ဆ့ၣ်နီၤဖဲထံကၢၢ်န့ၣ် အတၢ်တအီထံက့ၢ်ဘၣ် အတၢ်ဆ့ၣ်နီၤအိၣ်ဖဲန့ၣ်. ဖဲဝံၤဒီးဖိၣ်ဃဲန့ၣ် တပာ်သူၣ်ပာ်သးနီတမံၤဘၣ် ဒီးဖဲန့ၣ်ဆၢကတီၢ်ဘၣ်ကဒီးလၢမုၢ်ဟါလီၤကယီကယီဒီး ဖိၣ်ဃဲန့ၣ် လီၤဘှံးလီၤတီၤအံၤလီၤ. ဖိၣ်ဃဲန့ၣ် ကဲဃာ်ဒၣ်ကသံၣ်ဖဲတဘူးတယံၤဒီးထံကမျၢၢ်ခံမျၢၢ်န့ၣ်နီၤ. ဖဲဝံၤဖိၣ်ဃဲပာ်လီၤသး သးကအိၣ်ဘှံးဖဲလီၤနီၤ. ဒီးတဘူးတယံၤဒီးထံကမျၢၢ်ဘၣ်န့ၣ် တၢ်တဲဒၣ်အိၣ်ဝဲဒၣ်ဒီးနီၣ်ဖဲန့ၣ်တဆှၢနီၤ. ဖဲဝံၤဖိၣ်ဃဲန့ၣ် ဆ့ၣ်နီၤအိၣ်ဝဲဒၣ်ဖဲနီၣ်ခါန့ၣ်အကပၤန့ၣ်, ဖိၣ်ဃဲန့ၣ်အိၣ်ဝဲဒၣ်တတီၤဖိဘၣ်န့ၣ် တၢ်တဲဒၣ်နီၤ. ဖိၣ်ဃဲန့ၣ် နၢ်ဟူဒ်သိးလၢ တၢ်ဟဲက့ၤတဒုနီၤ, တၢ်ဟဲက့ၤယီၢ်ဝဲဒၣ်ဟီၣ်ခိၣ်န့ၣ် ဟူမးယီၤဒု ဒု ဒု ဒုဝံၤဒီးပှံၢ်နီၤ, ဖိၣ်ဃဲဖုးဘၣ်ယၤသး, ဖိၣ်ဃဲတဲဒၣ်အံၤအံၤ, ဒီးတၢ်အံၤတၢ်မနုၤလဲၣ်နီၤ. ဖဲဝံၤဖိၣ်ဃဲန့ၣ် ဖုးဘၣ်ယၤသးဝံၤဒီး ပမ့ၢ်တဲတၢ်ကတိၤလၢန့ၣ် ဖိၣ်ဃဲဒီး စံၣ်အိၣ်သူၣ်ဖဲနီၣ် ဖဲတပီၤ ဖဲတပီၤကျါဖဲန့ၣ်မး တၢ်တဲဒၣ်. ဖဲဝံၤဖိၣ်ဃဲန့ၣ် အိၣ်ခူသူၣ်ဖဲန့ၣ်, မ့မ့ၢ်လၢဖိၣ်ဃဲအကသ့ၣ်ဒ်န့ၣ်ဒီး တုၤလၢနၢ်ဟူထီၣ်ဝဲဒၣ်အံၤအံၤ တၢ်ဟဲက့ၤယီၢ်သီၣ်သၣ်, တၢ်ဟဲက့ၤယီၢ်သီၣ်ဒၣ်ဟီၣ်ခိၣ်န့ၣ် သီၣ်ဒုဒုဒု ဘၣ်လၢဒီးတကး မုၢ်ပှၢ်ဒုဝံၤဒီးပှံၢ်နီၤ, အကသ့ၣ်ဒုန့ၣ် ဒ်သိးပျံၤတၢ်ဖုးတၢ်တထံၣ်ဘၣ်တၢ်ယဲနီတဘျီဝံၤ အကသ့ၣ်ဒုန့ၣ် စံၣ်ကွံာ်ဝဲဒၣ်ဘၣ်ဒီး ဖိၣ်ဃဲန့ၣ် အိၣ်တ့ၢ်ဝဲဒၣ်ဖဲန့ၣ်. ဖဲန့ၣ်ဝံၤဖိၣ်ဃဲအိၣ်တ့ၢ်ဝံၤ ဖိၣ်ဃဲန့ၣ် စံၣ်အိၣ်ခူသူၣ်ဝဲဒၣ်ဖဲတပီၤတလိၣ်န့ၣ်မး. ဖဲန့ၣ်ဝံၤဒီး ဖိၣ်ဃဲန့ၣ် အိၣ်ခူသူၣ်ဝံၤ ဖိၣ်ဃဲထံၣ်ဝဲဒၣ်အံၤ တၢ်ဟဲက့ၤယီၢ်ဝဲဒၣ်တၢ်တခါဒုးကဲမတၤလဲၣ်နီၤ. ဟူမးယီၤဒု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 ဝံၤဒီးပှံၢ်, ဖိၣ်ဃဲကွၢ်စူၣ်ဝဲဒၣ်န့ၣ်, ဖိၣ်ဃဲကွၢ်စူၣ်ကွၢ်စူၣ်ကွၢ်စူၣ် အ့ၣ်အ့ၣ် တၢ်ဟဲက့ၤတဒုဒု ဘၣ်လၢဒီးတကးမိၢ်တဒုန့ၣ်, ပှံၢ်နီၢ်ဖးဒိၣ်ဖးထီမဲ ခါလီၤစဲးမးယီၤ ပြူၤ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  အဝဲဟဲက့ၤနီၤ. ဟဲက့ၤယီၢ်မးယီၤဟီၣ်ခိၣ်သီၣ်မးယီၤဒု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 ဝံၤဒီး ဟဲက့ၤတုၤဖဲ ထံကမျၢၢ်ဖဲ အအိၣ်တဘူးတယံၤဒီးဖိၣ်ဃဲအိၣ်န့ၣ်လီၤမး. တၢ်တဲဒၣ် ထံကမျၢၢ်အိၣ်ဖဲန့ၣ်ခံကမျၢၢ် လၢတၢ်အုး ဘၣ်ဒီးအဝဲဟံးထီၣ်ဝဲဒၣ်တၢ်အုးတဒုနီၤ. တၢ်တဲဒၣ် ဒီးတကးမုၢ်ပှၢ်တဒုန့ၣ်မး, အဝဲဒၣ်ဟံးထီၣ်ဝဲဒၣ်တၢ်အုးတဒုန့ၣ်ဘၣ်ဒီး အဝဲလဲၤစူၣ်လီၤဝဲဒၣ်တၢ်အုးတဒုန့ၣ်လၢထံလၢအမၤသးလၢအထွဲတကပၤနီၤ. ထံကမျၢၢ်လၢအထွဲတကပၤန့ၣ် အဝဲလဲၤစူၣ်လီၤဝဲဒၣ်ဝံၤဒီးပှံၢ်နီၤ, တၢ်အုးတဒုန့ၣ် ကဲထီၣ်မးလၢပှၤပိာ်မုၣ်တဂၤဒီး ဟ့ၣ်အ့ၣ် ဖိၣ်ဃဲကွၢ်ဃီၤဒၣ်အ့ၣ်အ့ၣ်ဒီးတၢ်ပိာ်မုၣ်တဂၤန့ၣ်နီၤ, ဒိၣ်ပိာ်မုၣ်ဒုးဂ့ၤသံဝါသံနီၤ, တဲသ့တဲတဘၣ်လၢၤဘၣ်တဲနၤ. ဖဲန့ၣ်ဝံၤဒီး အဝဲဒၣ်ဒီးတကးဒုန့ၣ် အဝဲ ဟံးထီၣ်ဝဲဒၣ်တၢ်အုးဒုန့ၣ်ဝံၤ အဝဲစူၣ်လီၤဝဲဒၣ် တၢ်အုးဒုန့ၣ်လၢထံကျါဝံၤ တၢ်အုးဒုန့ၣ် ကဲထီၣ်မးလၢ ပှၤပိာ်မုၣ်မုၣ်ကနီၤလီၤအဲၣ်လီၤကွံတဂၤနီၤ. ဖဲန့ၣ်ဝံၤဒီး ဒီးတကးဒုန့ၣ် အဝဲပာ်ထီၣ်ဝဲဒၣ်တၢ်ပိာ်မုၣ်န့ၣ်လၢ ဒ်သိးကမျၢၢ်ခါန့ၣ်အခိၣ်မး, ထံကမျၢၢ်ခါန့ၣ်အခိၣ်ဘၣ်ဒီး အဝဲတၢ်အုးဒု တၢ်အုးဝဲလဲၣ်, ဒီးတကးဒုန့ၣ် အဝဲမၤသးတၢ်နၢဘၣ်လၢပှၤကညီကၠိအံၤနီၤ. ဖဲန့ၣ်ဝံၤ အဝဲစးဝဲဒၣ်တၢ်ပိာ်မုၣ်န့ၣ် အဝဲတဲဒၣ် ဝဲ နီၢ်ပၤမုၣ်ဖိ, နထံၣ်ဝဲဒၣ်ပှၤကူပှၤကညီလၢဂုၤဂၤဟဲတဂၤဂၤ, တၢ်နၢဘၣ်သးလၢ ပှၤကူပှၤကညီအကၠိလဲၣ်နီၤ, သးဘၣ်သးအီၣ်ရၤ. ဖဲန့ၣ်ဝံၤဒီးတၢ်ပိာ်မုၣ်န့ၣ် နီၢ်နီၢ်ကီၢ်န့ၣ် အဝဲထံၣ်ဝဲဒၣ်ဖိၣ်ဃဲနီၤ, ဘၣ်ဆၣ်န့ၣ်က့ အဝဲတတဲဘၣ်, အဝဲတဲဒၣ် ဒီး ကလဲၣ် ပအိၣ်တၢ်အံၤဖးယံာ်လံ ပတထံၣ်ပှၤကူပှၤကညီဟဲတၢ်အံၤ, နဟးထံၣ်တမှံတြီ နဟးနၢတမှံတြီရၣ်လၢသၢနီၤ. ဖ ဝံၤဒုး ဒီးတကးန့ၣ် ကနၣ်ဒၣ်အုးတၢ်အံၤဘၣ်သ့ၣ်မ့ၢ်နၤကၤသ့နီၤ. ဖဲဝံၤတဲ ကဲ မ့မ့ၢ်ယၤနက့ၤဖီန့ၢ်ဝဲဒၣ်သးတၢ်အီၣ်တၢ်အီ လၢတၢ်ဟဲက့ၤကၠီသ့ၣ်တဖၣ်န့ၣ်. ပှၢ်ဖဲဝံၤဒုးမၤသးလၢ ဒီးတၢ်ပိာ်မုၣ်ဂၤန့ၣ် နီၢ်နီၢ်ကီၢ်န့ၣ် အဝဲကဲဝဲဒၣ်ကစီၤပၤဖိမုၣ်ကဒီးယ့ၣ်လီၤ. ကစီၤပၤဖိမုၣ်ဂၤန့ၣ် ပှၤကိးမံၤလၢ ဘှံးၡီနီၤ, ဘှံးၡီ, နီၢ်ဘှံးၡီမး. မ့မ့ၢ်လၢကစီၤပၤဖိမုၣ်ဘှံးၡီတဂၤန့ၣ်နီၤ မ့ၢ်ဘၣ်တဲတၢ်ကတိၤလၢန့ၣ် အဝဲဒၣ်ဒီးတကးမၢဝဲဒၣ်တၢ်က့ၤဖီထီၣ်ဝဲဒၣ်အဝဲက့ၤ, အဝဲက့ၤဝဲန့ၣ် ဒီးတကးဖးမုၢ်ပှၢ်တဒုန့ၣ် ဟးလၢအလီၢ်ခံန့ၣ် ဟးမၤယီၤဒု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 ဝံၤဒုး, အဝဲက့ၤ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 တုၤဝံၤဒုး က့ၤတုၤဝဲဒၣ်လၢလ့ဖးဒိၣ်တဖျၢၣ်န့ၣ်အပူၤနီၤ. ပှၢ်လ့ဖးဒိၣ်တဖျၢၣ်န့ၣ် ဒုးနၢအုၣ်နၢဖံးနၢထဲပှၤကူပှၤကညီအကၠိယါနီၤ. ဖဲဝံၤဖဲအဝဲဟဲက့ၤလၢကျဲခါန့ၣ်နီၤ, ဒီးတကးမုၢ်ပှၢ်န့ၣ် ဆိကမိၣ်ဝဲဒၣ်လၢအသးကံၢ်ပူၤယဲန့ၣ်မး, တၢ်ပိာ်မုၣ်တဂၤဒုး တၢ်နၢဘၣ်သးလၢပှၤကူပှၤကညီကၠိယဲဒုး လီၤအီၣ်လီၤအီမး, ပှၤတဂၤဒုးသးကပာ်အီၤဆံးဆံးမီၢ်လဲၣ်ဒုး သးတသ့ၣ်ညါဘၣ်. အဃိန့ၣ်ဒုး သးမ့ၢ်ဘၣ်အီၣ်ခဲသ့ၣ်သးအီၣ်လီၤ. အဃိန့ၣ်ဒုး ဒ်လဲၣ်ဒ်လဲၣ်ဂ့ၤဒုး သးကပာ်ကွၢ်ဒီးဝဲတသီခံသီမး. ဖဲန့ၣ်ဝံၤဒုး တသီခံသီမ့ၢ်ဝံၤဝဲန့ၣ် သးကအီၣ်လီၤ. ဖဲန့ၣ်ဝံၤအဝဲတဲဒၣ်ယဲန့ၣ်ဝံၤဒုး ပှ့ၢ်မ့မ့ၢ်လၢဖိၣ်ဃဲန့ၣ် ကၠီၣ်ထံအသး, ဖဲန့ၣ်ဝံၤဒုး ဖိၣ်ဃဲန့ၣ်ကွၢ် ကၠိဝဲဒၣ်နီၢ်ပၤမုၣ်ဖိနီၢ်ဘှံးၡီန့ၣ် ဖဲဝံၤဖိၣ်ဃဲဆိကမိၣ်ဝဲဒၣ်လၢအသးကံၢ်ပူၤန့ၣ်, ပှၢ်နီၤ နီၢ်ပၤမုၣ်ဖိတဂၤဒုး သးကွၢ်တၢ်အိၣ်တၢ်ဆိးအလီၢ်န့ၣ် လီၤဂာ်လၢအတၢ်ပျံၤတၢ်ဖုးဝဲဒၣ်ဒီးတကးမုၢ်ပှၢ်တဂၤလဲၣ်နီၤ. အဃိန့ၣ်ဒုး သးကွၢ်လီၤဂာ်လၢ နီၢ်ပၤမုၣ်ဖိတဂၤဒုး အတၢ်လိၣ်ဘၣ်ဝဲဒၣ်သးတၢ်မၤစၢၤမးနီၤ. အဃိန့ၣ်ဒုး သးကဘၣ်မၤစၢၤလီၤ. အဃိန့ၣ်န့ၣ် တသ့ဖဲအသ့န့ၣ်နီၤ. ဖဲဝံၤဖိၣ်ဃဲန့ၣ် ဃုထီၣ်ဝဲဒၣ်ကျဲလၢကမၤစၢၤဝဲဒၣ်နီၢ်ပၤမုၣ်ဖိလီၤနီၤ. အဃိန့ၣ်ဒုး အကူးတၢဒုး ပှၤတဲန့ၢ်အဖံလီၤနီၤ. အဃိန့ၣ် ယကပာ်ပတုာ်ပစၢၤဖံလီၤ. အဃိန့ၣ် ပကထံၣ်လီၤကဒီးသးလၢအကူးခံနီၤ. ဆိကမိၣ်အကူးခံဒုးမၤသးကမုာ်တကဲးနီၤ. အဃိန့ၣ်ဒုး တၢ်ဘျုးကိးဂၤဒဲးနီၤ လၢသုအဲၣ်ဒိးကနၣ်တၢ်တဲပူကိးဒံနီၢ်ဂၤဒဲးန့ၣ်တက့ၢ်နီၤ. တၢ်ဘျုးဖးဒိၣ်.